live. Son, it's too loud. Son. Son. Andy. Thank you. Good morning, sister. လၢနအိၣ်ဒီး နၣ်ရံၣ် 10 ဘျဲၣ်နီၤ, ယအိၣ်န့ၣ် 11 နၣ်ရံၣ်ဘျဲၣ်. မၤတမၤလၢမုၢ်နၤကီၢ်ကၠိအိၣ်ဒံး 7 ဒံး. မ့ၢ်တူၢ်တဘၣ်ဂီၢ်ဒီး နတဲကြီန့ၣ် ပှၤစဲးနၤလီၤ. အဝဲဒၣ်ပှၤ view နၤအါမး ပှၤအဲၣ်ဒိးကနၣ်လိထီၣ်ဝဲဒၣ်မး. အဃိသတးန့ၣ် အဝဲဟ ဘျၢထံဘီမၤတၢ်သးခုကစီၣ်မးတဘူၣ်ဘၣ် သးကွဲလၢပှၤတ view လၢၤဘၣ်န့ၣ်ဧါ. What's the news today? The today န့ၣ် အဝဲဒၣ် တမ့ၢ်ပှၤကညီ news လၢၤဘၣ်နီၤ, ကီၢ်သူလ့ၤ news နီၤ. တနၤခါနံၤအပှ့ၤထီမဟါတနံၤ, အိၣ်ဒံးဒီဒူၣ်ဒံးကၠီ, အိၣ်အဘူး 30 40 ညါ ကိၢ်တဂ့ၤ. People news is more fun, of course. Oh, thank you. People news န့ၣ် အဝဲ more, ဘၣ်မနုၤ, ဝဲဒၣ်ပကဲပှၤကညီဖိန့ၣ် ပစ့ၣ်ဝင်စားပှၤဂ့ၢ်ပှၤကျိၤန့ၣ် အဃိန့ၣ် နတဲဘၣ်ပှၤဂ့ၢ်ပှၤကျိၤန့ၣ် ပှၤစဲးဝဲဒၣ်မ့ၢ်နီၤ. ဒီးပှၤကညီကဲသိးပှၤနာ်က့ ပှၤမ့ၢ်ဟဲတဲပဂ့ၢ်ပကျိၤန့ၣ် ပှၤစ့ၣ်ဝင်စားဝဲဒၣ်ဂ့ၤမး ခီဖျိလၢပှၤဘၣ်သးသ့ၣ်ညါသးပဂ့ၢ်ပကျိၤမ့ၢ်နီၤ. Mumu a new again? No, I'm not wasting my time with her. I need to see the step. ယၤန့ၣ်ပှၤတတဲယၤဘၣ် ယကဘၣ်တဲပှၤညီအလီၢ်တအိၣ်ဘၣ်. တၢ်သးဝဲဟဲတဲယၤဒီး ယကဆ့ၣ်နီၤကွၢ်ကဲဒီးအလီၢ် ယတဆ့ၣ်နီၤကွၢ်ဘၣ်. ဝဲန့ၣ်ယတၢ်ပာ်သးရှင်းရှင်းလီၤ. လၢကပာ်အသးလၢယ အဝဲစကဲမူန့ၣ် ပကလဲၤဒုးဒီဒူၣ်အီၤ ဟဲတုၤခီ, ယတၢ်အိၣ်ဘှံးဒီဒူၣ်ဝဲ, ယကိာ်ဖိတနံၤညါအံၤ ယလဲၤမၤတၢ်မၤတကဲဘၣ် ယဆ့ၣ်နီၤတဲဒီတနံၤ, ယ internet ယလီၤတလါဂီၢ်တလါဂီၢ်လဲၣ် တၢ်ယတလိၣ်ပှ့ၤဘၣ် ယတဲတဘျီ တလိၣ်ပှ့ၤတဘျီဒီး မ့ၢ်ဧါ. ဟုတ်တယ်, တၢ်ခဲမုၢ်အ ကြိုးစား ဟ success ပဲနီၤ. တၢ်လၢဟအဝဲဒၣ်ပှၤတဲာ်ခဲအံၤနဒ့အါန့ၣ် နဒ့ become stronger. အၤမ့ၣ်. ကဲသိးဒီးလၢတၢ်သူၣ်စိသးစိ ပှၤမ့ၢ်ဟဲတဲာ်ခဲအံၤနၤအါတလၢလီၤဒုန့ၣ် နကဘၣ်ဆိကမိၣ်အီၣ်ပှၤတဂၤအံၤန့ၣ် အဝဲတဲအကဲအံၤကဲန့ၣ်ကဲန့ၣ်, ယဲယၤအဝဲဒၣ်ယၤန့ၣ် ပှၤတဂၤန့ၣ်မ့ၢ်တဲအကဲန့ၣ်ဘျီဒုန့ၣ် ယသးပူၤန့ၣ်လဲၤထီၣ်ယဲလဲၣ်သုသ့ၣ်ညါ. ပှၤတဂၤအံၤအီၣ်ဝဲတဲအကဲအံၤမ့ၢ်န့ၣ် ယၤယကဘၣ်က့ၤတဲဆၢကဒါဒ်လဲၣ်, ဒီးယကဘၣ်အိၣ်ဒ်လဲၣ် ယ ready ပာ်ယသးလီၤ. အဃိသတးန့ၣ် ပှၤဒ့ဟဲတဲာ်ခဲအံၤယၤန့ၣ် ယန့ၢ်အါ, ယဒ့န့ၢ်အါထီၣ်တၢ်ကစီၣ်လၢထံလီၢ်ကီၢ်ပူၤ, ပှၤဒ့ဟဲတဲာ်ခဲအံၤယၤန့ၣ် ယဒ့ယန့ၢ်အါထီၣ် တၢ်ဂ့ၢ်တၢ်ကျိၤလၢ အဝဲဘၣ်ဃးဒီးယဘၣ်သးသ့ၣ်ညါသ့ၣ်တဖၣ်န့ၣ်. အဃိသတးန့ၣ် welcome to စကဲမူ ဟီၣ်ခိၣ်ဘ့ၣ်ခိၣ်နီၤ. ပှၤကညီတနီၤနီၤန့ၣ် အအဲၣ်ဒိးဟဲတဲနၤ, ဘၣ်ဆၣ်သနာ်က့န့ၣ် တုၤလၢနမ့ၢ်တဲကဒါအီၤန့ၣ်န့ၣ် they acted like a victim, correct. အဝဲသ့ၣ်တဲလီၤက့ၤသးလၢ အဝဲသ့ၣ်မ့ၢ်ပှၤကညီလၢအတူၢ်ဘၣ်က့ၤတၢ်တဂၤနၤတဂၤလီၤ နကဲက့ၤပှၤရၤ, ပှၤဒ်န့ၣ်တကလုာ်န့ၣ် ယစဲးဒိၣ်ကတၢၢ်လီၤ. ဘၣ်မနုၤအဃိသတးလဲၣ်န့ၣ် ဒီးပှၤကညီတဂၤတဂၤအတဲဒၣ်န့ၣ် အဲၣ်ဒိးကဲ victim ဧါ, ဒီး victim is who ဒီး who started န့ၣ် အဝဲဖျါခဲလၢာ်ခဲဆ့လီၤ. အဃိသတးန့ၣ် ယကတဲသုနီၤ, ပှၤကညီလၢမ့ၢ်ဘၣ်သးဟဲ attack ယၤန့ၣ် ready သုသး. ယဲယမ့ၢ် attack ပှၤကညီန့ၣ် တ attack ပှၤကညီတဂၤဘၣ် ယတဲသုဝံၤလံ. ယ attack ညီလၢ social media ခိၣ်, နီၣ်ဂံၢ်ခံ, ယ attack သုလၢ social media ခိၣ်လံန့ၣ် တကးဒံးဘၣ်န့ၣ် ပၣ်ဃုာ်လၢသုဆွေသုမျိုး သုဒံၣ်သုဖိ သုဖိသုမါ သုဖိသုဝၤ သုမိၢ်သုပၢ်လၢပျီန့ၣ် သုကဘၣ်သ့ၣ်ညါလီၤသုသး. တုၤလၢယမ့ၢ် attack သုကဲကဲန့ၣ် ဝံၤဘျီဒုန့ၣ် အစကဲမူနီၤ, နမၤန့ၣ် တဲယၤတဂ့ၤ, လၢသုတစးထီၣ်ယၤဒံးဘၣ်အဆၢကတီၢ်န့ၣ် ready ပာ်သုသးလၢ ယၤယ ready လံမးန့ၣ် ဟဲစးထီၣ်ယၤ, ဝဲန့ၣ်န့ၣ် ယတၢ်တဲသုလီၤ. ဒီးပှၤမ့ၢ်, ပှၤနသုမ့ၢ်ဟဲစးထီၣ်ယၤနာ်က့ သုဟဲမၤယၤဖဲသုကမၤယၤ, ယတခဲဘၣ်. သုအဲၣ်ဒိးတဲပိၢ်စၢ်မနုၤလဲၣ် တဲခီ, ယတခဲဘၣ်. ယဲယထီၣ်လၢ social media အခိၣ်အံၤန့ၣ်, ယသ့ၣ်ညါလီၤသးလၢယ ready လၢတၢ်ဂ့ၢ်တၢ်ကျိၤကိးမံၤဒဲး အဃိသတးန့ၣ် ယထီၣ်လီၤ. ဒီးနသုနာ်က့န့ၣ် သုမ့ၢ်ဆိကမိၣ်ဒၣ်ထဲလၢသုနီၢ်ကစၢ်တဂၤအဂီၢ် ဖဲလၢသုခီၣ်မဟၢသုမဲာ်ညါလီၤ, သုတကွၢ်သုခိၣ်သုဃၢၤဘၣ်, သုမ့ၢ်တ ready ဘၣ်န့ၣ်, ပှၤကညီတနီၤနီၤန့ၣ် အတ ready ဘၣ်. တုၤလၢနစးထီၣ်အီၤလၢဆူၣ်ဆူၣ်ကိၢ်ကိၢ်မး, ဟးပျံၤက့ၤတၢ်, ဘၣ်ဒီးဟးဆ့ဆီက့ၤတၢ်, မ့ၢ်ဘျီန့ၣ်, အန့ၣ်ယတဲနၤဒီးယတဲနၤတဂၤလီၤ နဘၣ်တဲက, ယဲယတဲသုရှင်းရှင်းလီၤ. ယမ့ၢ်မၤသုန့ၣ် ယမၤလၢဒီတြိာ်လီၤ. အဃိန့ၣ် တချုးလၢသုဟဲတဲယၤ သုဟဲစးထီၣ်လၢယဝါပူၤလၢယ အဝဲဒၣ်ယဟီၣ်ခိၣ်ဘ့ၣ်ဖံးခိၣ်ဒံးဘၣ်န့ၣ်, အဝဲဒၣ် ready သုသးမ့ၢ်န့ၢ်မးဟဲ. အဝဲ ready သုသးမ့ၢ်န့ၢ်မးဟဲ, သု ready သုသးမ့ၢ်တန့ၢ်ဘၣ် သုတလိၣ်ဟဲမၤပ့ၤပိာ်ယၤဘၣ်နီၤ. ယဲတုၤလၢယမ့ၢ်တဲဒၣ်န့ၣ်, အ အဝဲဒၣ်ယတခဲဘၣ် ယတဲမတဂၤလဲၣ်. တၢ်သးယမ့ၢ်တတဲသုဘၣ်ဒီး သုဘၣ်အိၣ်လၢသုကစၢ်လီၢ်ကစၢ်ကျဲ သုဘၣ်အိၣ်မ့ၢ်သ့မ့ၢ်နီၤ. တုၤလၢခံ သုဟဲစးထီၣ်ယၤ တုၤလၢယစးထီၣ်တဲသုဘျီဒုန့ၣ် နသုအဲၣ်ဒိး play as a victim. Sorry. ယၤန့ၣ်တသးကညီၤ victim ဘၣ်. ယၤန့ၣ်တသးကညီၤပှၤကညီနီတဂၤဘၣ်. တချုးယတဲဘၣ်နာ်က့န့ၣ် ယဆိကမိၣ် တုၤလၢယမ့ၢ်တဲလံဘျီဒုန့ၣ် လၢကဘၣ်ဟဲပတုာ်ယၤတန့ၢ်ဘၣ်. အတန့ၢ်ဘၣ်. အဃိသတးန့ၣ်ဒီး တချုးလၢသုကဟဲစးထီၣ် scam မူဒံးဘၣ်န့ၣ် ကွၢ်သုခိၣ်သုဃၢၤမ့ၢ်ဝး, တၢ်လၢသုဘၣ်အါနၢ်အိၣ်ဒၣ်, တၢ်လၢသုကဘၣ်အဝဲဒၣ်ဟုပလီၢ်သုသူၣ်သုသးလၢ ယမိၢ်န့ၣ် မၤလၢတၢ်အိၣ်ဖှိၣ်ပူၤ, ယပၢ်န့ၣ်ကဲတၢ်အိၣ်ဖှိၣ်သရၣ်, ယဝဲဒၣ်န့ၣ်ကဲန့ၣ်ကဲန့ၣ်န့ၣ် ဟး comment တၢ်မ့ၢ်ဂ့ၤ, ဟးတဲ scam မူမ့ၢ်ဂ့ၤ, ဒီးဟး post လီၤတၢ်မ့ၢ်ဂ့ၤန့ၣ် ဆိကမိၣ်မ့ၢ်ဝံၤမးမၤ, လၢ scam မူမ့ၢ်ထံၣ်လီၤ scam မူမ့ၢ်က့ၤမၤကဒါသုဘျီဒုန့ၣ် သုတလိၣ် play as a victim ယသးဒီးလၢပှၤကညီလၢပှၤဆီၣ်တံၢ်မၤနၢၤဝဲတဂၤ, ပှၤကညီလၢပှၤမၤနၢၤအီၣ်ဝဲတဂၤတဂ့ၤနီၤ. I don't care. နသုသ့ၣ်ညါ, အဝဲန့ၣ်န့ၣ် ယတၢ်ပာ်သူၣ်ပာ်သးလီၤ. မ့ၢ်ဘျီဒုသုကတဲဒီး ယတလဲၤတဲနၤ ကဲနီတထံၣ်ဘၣ် ယတမၤနၤနၤ, တၢ်လၢပှၤကညီတဂၤန့ၣ် ပှၤတဂၤနတဲနတတဲန့ၣ် နတဲမတဂၤလဲၣ်န့ၣ် ဟီၣ်ခိၣ်ဒီတဘ့ၣ်သ့ၣ်ညါလီၤ. တလိၣ်လၢနဘၣ်ယၢၤထီၣ်အမံၤအသၣ်ဘၣ်. ဒီးပှၤကညီတနီၤနီၤနာ်က့န့ၣ် တဲလၢ ယတလဲၤယၢၤထီၣ်ဘၣ်နမံၤနီတဘျီဘျီ, လွံၢ်ဂၤယဲၢ်ဂၤဃုဂၤမးတကးဘၣ်. တုၤလၢယမ့ၢ်စးထီၣ်တဲဝဲသ့ၣ်န့ၣ် ယတယၢၤထီၣ်နမံၤနီတဘျီ, နတဲယၤယသ့ၣ်ညါဒီး နတလိၣ်ယၢၤထီၣ်ယမံၤ, တမ့ၢ်ဧါ. အဃိန့ၣ် stop play as a victim. ယတခဲဝဲ victim နီတဂၤဘၣ်. ဒီးယၤနာ်က့န့ၣ် ယတၢ်သးကညီၤန့ၣ် တချုးလၢယတဲတၢ်ဘၣ်န့ၣ် ယတၢ်သးကညီၤမ့ၢ်အိၣ်န့ၣ် ယတတဲဘၣ်. အဃိသတးန့ၣ် ဒိးသ့ၣ်ညါဘၣ်က့ၤသုလၢသုတၢ်ထုကဖၣ်အဃိန့ၣ် စၢဖီၡံဟဲန့ၣ် ဖှဲးသးဝံၤလံ အိၣ်လၢတၢ်ဆါဟံၣ်ပူၤ, အိၣ်ဝဲဒၣ် ဘၣ်ဂီၢ်ထီၣ်က့ၤအတၢ်ပူၤလီၢ်မတၤဒ်လဲၣ် ယတသ့ၣ်ညါဘၣ်. ဘၣ်ဆၣ်နာ်က့ဒီးဖှဲးသးဝံၤလံ, အဝဲဒၣ်အ surgery န့ၣ် လဲၤသးဂ့ၤဂ့ၤဝါဝါလီၤ. ဝဲန့ၣ်တဲကျၢၤဘၣ်က့ၤသုလၢပှၤကညီလၢ အဝဲဒၣ် ထုကဖၣ်ဘၣ်တၢ်လၢအဂီၢ်သ့ၣ်တဖၣ်န့ၣ်နီၤ. အအံၤန့ၣ် ယကလဲၤဝဲဒၣ်လၢတၢ်ကစီၣ်တခါ, ယကလဲၤလၢတၢ်ကစီၣ်လၢအဝဲဒၣ်ဘၣ်ဃးဒီး ယကဒိကနၣ်သုဆိသုနီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒီပုၢ်ဝဲၢ်ဒိကနၣ်တၢ်ဖိခဲလၢာ်သ့ၣ်, ခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် KTLA ကိးကး KNU အမိၢ်သဝီကရၢခိၣ် ဘၣ်ဒိဒီးအိၣ်ဝဲဒၣ်လၢတၢ်လီၢ်ဘၣ်ယိၣ်ပူၤအဂ့ၢ်န့ၣ်လီၤ. KNU ကညီတၢ်ကလုၢ်စၢဖှိၣ်ကရၢသုးက့လွံၢ်ဘျံးတဝဲကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤ KTLA ကိးကးဝဲဒၣ် KNU အမိၢ်သဝီကရၢခိၣ် ဖါတံၢ်ဒါယီ ဘၣ်ဒိဝဲဒီးအိၣ်ဝဲဒၣ်လၢသးသမူတၢ်လီၢ်ဘၣ်ယိၣ်ပူၤအဂ့ၢ် သ့ၣ်ညါဘၣ်လၢဘျံးတဝဲကီၢ်ရ့ၣ်အပှၤဘၣ်မူဘၣ်ဒါအိၣ်န့ၣ်လီၤ. ဖဲမဟါလါအီကူး 18 သီနံၤန့ၣ် ဖါတံၢ်ဒါယီအံၤ အိၣ်ဝဲဒၣ်လၢကီၢ်ပူၤ ဒီးဒ်သိးကက့ၤထီၣ်ဝဲဆူဘီတံၤကီၢ်ဆၢအဂီၢ် တုၤဖဲအမိၢ်ခံကျဲသ့ၣ်စဲးဖိတၢ်လီၢ်ဒီး ဘၣ်တၢ်ကိးကးအီၤလၢ KTLA သုးခိၣ်အဲၣ်ခွံအပှၤလၢအမ့ၢ်ကီးရီရီအဃိ ဖါတံၢ်ဒါယီဘၣ်ဒိဝဲဒီး အိၣ်ဝဲဒၣ်လၢသးသမူတၢ်လီၢ်ဘၣ်ယိၣ်ပူၤအဂ့ၢ် သုးက့လွံၢ်အပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါအမံၤတဂၤ စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. ဖဲမဟါန့ၣ် တၢ်ဘၣ်ကးအီၤဖဲအမိၢ်ခံကျဲမီၤသဲးကဲ သုတလိၣ်ဆ့ဝဲကလုၢ်ဘၣ်. တၢ်လၢနသုဝဲန့ၣ် သုကဲကရၢမိၢ်ပှၢ်လံနီၤ. ကမျၢၢ်တဂၤမ့ၢ်တဲတၢ်မ့ၢ်တၢ်တီန့ၣ် သုကဘၣ်လိၣ်ပာ်ပဒၢန့ၢ်အတၢ်ဘံၣ်တၢ်ဘၢအလီၢ်တအိၣ်ဘၣ်. အဃိန့ၣ်ဒီး တၢ်ဝဲန့ၣ်တၢ်လံၣ်တၢ်လီလဲၤလဲၤလီၤ. ယကရှင်းပြကဒါဘၣ်ဃးဒီးတၢ်ဂ့ၢ်သ့ၣ်တဖၣ်န့ၣ် ဒီးယဒိးန့ၢ်ဘၣ်စ့ၢ်ကီးတၢ်ကလုၢ်ဒီဒူၣ်ညါလၢဘၣ်ဃးဒီးလၢ အဝဲဒၣ်ပှၤခးဝဲဒၣ် အဝဲဒၣ်ဖါတံၢ်အဝဲဒၣ်ကရၢခိၣ်တဂၤအံၤန့ၣ်နီၤ. ဖိမး ကိးလၢယၤန့ၣ်မး ကိးလၢဖိကခးမး မ့မ့ၢ်ကီကရၢမး ကဘၣ်ခးလၢဖိန့ၣ်မး ဒ်လဲၣ်အဖဲအိၣ်ဒီးဖဲ ယူၤကီၢ်ဒီးဟဲနုာ်လီၤလၢကီၢ်ပယီၤကဲနၤသရၣ် လံာ်ခီန့ၣ်တနာ်ဝဲဒၣ်တၢ်ခုလံဒီး အဒၣ်ဟဲနုာ်ကကၠီဒီးလီၤ ဟဲနုာ်ဒီးအဒၣ်မ့ၢ်ပၢ်န့ၣ်မၤလီၤယၤန့ၣ်မးလၢအဂီၢ်န့ၣ်မး အဝဲဒၣ်လၢပှၤလၢမၤသကိးဒီးပှၤဒၣ်ကရၢမိၢ်ပှၢ်န့ၣ် အဖဲပှၤလၢအဒုးတၢ်ခဲလၢာ်လီၤမး အဝဲဒၣ်ပှၤလၢကကၠီလၢကီၢ်ဆၢမး အိၣ်လၢကီၢ်ပယီၤဒီးကက့ၤလၢကီၢ်ဆၢန့ၣ် အဝဲခိးခးဝဲယၤန့ၣ်မး တလီၤဘၣ်ယိၣ်ဝဲဂ့ၤဂ့ၤလီၤ နကွၢ်ယၤသးနါပှၢ်န့ၣ်မး လၢန့ၣ်အမဲာ်ညါ ဖါတံၢ်ဒါယီအံၤ ဟ့ၣ်ဝဲမူဒါဒ်အမ့ၢ် အမိၢ်သဝီကရၢခိၣ်ဒီး မၤစၢၤဝဲဒၣ်ကညီတၢ်ကလုၢ်စၢဖှိၣ်ကရၢ ဘျံးဝဲကီၢ်ရ့ၣ်ပူၤကီၢ်ဆၣ်သ့ၣ်တဖၣ်ဒ်အမ့ၢ် တၢ်လဲၤထီၣ်က့ၤလီၤဒီး ဝံစိာ်တီဆှၢ ဃုာ်ဒီးတၢ်လိၣ်ဘၣ်လၢအဂၤသ့ၣ်တဖၣ်အဂ့ၢ် သ့ၣ်ညါဘၣ်လၢသုးက့လွံၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. တကတီၢ်ဃီ ဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်သိးကသ့ၣ်ညါအါထီၣ်ဘၣ် KTLA တကပၤအတၢ်ပာ်သးအဂီၢ် ကညီကွဲၤလ့လိၤဆဲးကျိးသံကွၢ်ဒီး KTLA သုးခိၣ်ကျၢၢ်နၢၤဒါဘၣ်ဆၣ် ဆဲးကျိးတန့ၢ်ဒံးဘၣ်အဂ့ၢ် တလိၣ်ဆဲးကျိးဘၣ် ဒၣ်နၢ်ဖိကိးဂၤဒဲးန့ၣ်လီၤ. ဒ်န့ၣ်အသိး ဖဲတနံၤဃီဝဲန့ၣ် ဟါခီ 5 နၣ်ရံၣ်ဆၢကတီၢ်န့ၣ် ကဆီဝါသဝီဖိ ဖါတံၢ်သးအ့ 41 နံၣ် ယၢ်ဘၣ်ဝဲဒၣ် KTLA အမ့ၣ်ပိၢ်ဖဲလၢ KTLA မ့ၣ်ပိၢ်ဒီးလံ လၢအကျိာ်ကပၤအိၣ်စ့ၢ်ကီးဝဲဒၣ်အဂ့ၢ် သုးက့လွံၢ်ဘျံးဒဝဲၢ်ကီၢ်ရ့ၣ်အပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ယကတဲသု ဘၣ်ဃးဒီးတၢ်ဂ့ၢ်တၢ်ကျိၤလၢဖါတံၢ်တဂၤလၢပှၤခးဝဲဒၣ်န့ၣ် သုထံၣ်ဧါ. ဖါတံၢ်တဂၤလၢပှၤခးဝဲဒၣ်န့ၣ် ဝဲန့ၣ်န့ၣ်န့ၣ် ပှၤကညီလၢအမၤတၢ်မၤ ဖဲလၢ KNU အကျါတဂၤလီၤနီၤ. အကဒိကနၣ်ဒုးတၢ်ကလုၢ်တခါ ဖဲယစိာ်လီၤအီၤလၢမီၢ်တိၢ်ဖိခါန့ၣ် အဝဲသ့ၣ်ညါလီၤက့ၤသးဒီး ကသူအသးယၤချၢတဘျီ ပှၤခးတစူၢ်အီၤခံဂၤ တဲဝဲဒၣ်မး, အဝဲဒၣ်တၢ်ပ့ၤနီၣ်က့ၤတၢ်အသးလီၤ, ပှၤခးစူၢ်အီၤခံဂၤ တဲဝဲဒၣ်. ပှၤခးစူၢ်အီၤခံဂၤ. ဝံၤန့ၣ်တၢ်တဂၤအံၤနာ်က့န့ၣ် အဃုပှၤကညီလၢသ့ၣ်စဲးဖိနာ်က့န့ၣ် အတဲသကိးဘၣ်တၢ်လၢပှၤလီၤ. ဒီးပှၤကညီလၢအိၣ်ဖဲန့ၣ်တဒူၣ်န့ၣ်နာ်က့န့ၣ် အတဲဘၣ်တၢ်လီၤ. အဝဲဒၣ်ဆၣ်သီ ပှၤကညီလၢန့ၣ်လဲၤ interview တဂၤန့ၣ် နတလိၣ်လၢမၤဟး ယကဟံးအသးသမူမူဒါ. မ့မ့ၢ်လၢ KTLA အဝဲတဲဒၣ်ကဲအဃိ KTLA မ့ၢ်လဲၤမၤသံအီၤခီဒ်န့ၣ် ယကဟံးအမူဒါ. တလိၣ်ဆ့အကလုၢ်ဘၣ်. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပှၤကညီလၢအိၣ်လၢသဝီပူၤ ပှၤကညီလၢအိၣ်ဘီတံၢ်ထံဆၢကီၢ်ဆၢ ပှၤကညီလၢမၤတၢ်ဖဲသ့ၣ်စဲးဖိမးန့ၣ် မတဂၤခးလဲၣ်မးန့ၣ် ပှၤသဝီဖိတုၤလၢမုၢ်မဆါတနံၤညါတသ့ၣ်ညါဒံးဘၣ်. အိၣ်ထီၣ်တၢ်လၢသုအိၣ်တကပၤလၢ KNU တကပၤတဲလၢ KTLA လီၤ. ဒီးကမျၢၢ်လၢဆၢထၢၣ်လၢတၢ်မ့ၢ်တၢ်တီ, ဒီးကမျၢၢ်လၢအဝဲဒၣ်အိၣ်ဖဲတၢ်လီၢ်ဝဲန့ၣ်, ဒီးပှၤကညီလၢအိၣ်ဖဲသ့ၣ်စဲးဖိဖဲန့ၣ်နာ်က့န့ၣ် အတသ့ၣ်ညါဝဲဒၣ်ဘၣ်. တၢ်ခးလိာ်သးဝဲန့ၣ် တနီၤနီၤန့ၣ်တဲလၢ ဖဲလၢကၠီတဂၤအံၤဟဲက့ၤထီၣ်အဆၢကတီၢ်န့ၣ် ဟဲက့ၤထီၣ်လၢဂၢၤသး, ဟဲက့ၤထီၣ်လၢဂၢၤသးအဆၢကတီၢ်န့ၣ် ဟဲက့ၤထီၣ်လၢကျိ ဟဲက့ၤထီၣ်လၢဝၣ်, ဖဲန့ၣ်အဆၢကတီၢ်န့ၣ် ကၠီၤရါရါနာ်က့န့ၣ် ဟးဒိလီၤ video လၢကလဲၤထီၣ်ခး KTLA. ဘၣ်ဆၣ်သနာ်က့န့ၣ် KTLA န့ၣ် အတအိၣ်ဖဲတၢ်လီၢ်ဖဲန့ၣ်နီတဆိဘၣ်. ဖဲန့ၣ်န့ၣ် သုးရ့ၣ် 10 နာ်က့ လဲၤထီၣ်အိၣ်ခိးဝဲဒၣ် KTLA လဲလိာ်လီၤလၢကျဲတီၤန့ၣ် အဝဲဟဲက့ၤထီၣ်ဒ်န့ၣ် ဟဲက့ၤထီၣ်လၢဘီတံၢ်ထံဆၢကီၢ်ဆၢန့ၣ် ဟဲက့ၤထီၣ်လၢဂၢၤသးလၢကျိလၢဝၣ်အဃိသတးန့ၣ် အဝဲသ့ၣ်ကဒဲကဒဲခးကမၣ်ဘၣ်လိာ်သး, မ့တမ့ၢ်ဘၣ်ခီဒ်န့ၣ် အဝဲသ့ၣ်ကဒဲကဒဲ ခးလိာ်သးနာ်က့ ခးလိာ်သးမံးနံး 30 ညါ. ပှၤကညီလၢအမ့ၢ်ခးဘၣ်ကမၣ်လိာ်သးန့ၣ် ကဘၣ်ယံာ်မံးနံး 30 အလီၢ်တအိၣ်ဘၣ်. ဝံၤ ဖဲမဟါကဝၤဘၣ်မ့ၣ်ပိၢ်တဂၤလၢနတဲလၢဘၣ် KTLA မ့ၣ်ပိၢ်န့ၣ် တၢ်လီၢ်လၢ ဖါတံၢ်တဂၤလၢ 42 နံၣ်လၢဘၣ်မ့ၣ်ပိၢ်န့ၣ် အတၢ်လီၢ်န့ၣ်လၢ ဖိနူ ဒုးယၤခိၣ်ခံအတၢ်လီၢ်, ဝဲန့ၣ်န့ၣ် သုးရ့ၣ် 10 တဲယၤလၢအကစၢ်ထးခိၣ်လီၤ. KTLA တအိၣ်နီတဒူၣ်ဒူၣ်ဘၣ်, ဒီးတၢ်လီၢ်လၢအဘၣ်မ့ၣ်ပိၢ်န့ၣ် ဟးလ့အီၣ်တၢ်ဒီးအဘၣ်မ့ၣ်ပိၢ်န့ၣ် ကၠီၤဖိနူအတၢ်လီၢ်တၢ်ကျဲလီၤ. KNU တၢ်လီၢ်တၢ်ကျဲလီၤ. KNU အတၢ်ပာ်လီၤတၢ်လီၢ်တၢ်ကျဲလီၤ. နသုကမၤဖဲသုကမၤ တၢ်မ့ၢ်တၢ်တီန့ၣ်အိၣ်လၢကီၢ်ပူၤလီၤ. သုတဲဖဲသုကတဲ တၢ်မ့ၢ်တၢ်တီန့ၣ်အိၣ်ဖဲလၢကမျၢၢ်တၢ်ထံၣ်လီၤ. တုၤလၢမုၢ်မဆါတနံၤညါအံၤ ပှၤခးလိာ်သးဖဲအမံးနံး 30 တခါန့ၣ် ပှၤတသ့ၣ်ညါ မတဂၤခးလိာ်သးလဲၣ်ဒံးဘၣ်. တနီၤနီၤ မ့မ့ၢ်လၢအကစၢ်ဆွေကစၢ်မျိုး ဖါတံၢ်လၢအဘၣ်ဒိတဂၤ အကစၢ်ဆွေကစၢ်မျိုးဟဲတဲယၤလီၤန့ၣ် တမ့ၢ် KTLA ဘၣ် တဲဝဲဒၣ်. ခဲခဲန့ၣ် ပဃုသ့ၣ်ညါန့ၣ်လီၤ ဖိဒိၣ်မုၣ် တၢ်လီၤတံၢ်လီၤမဲာ်တအိၣ်နီတမံၤမံၤဒံးဘၣ်. ဟဲထီၣ်လၢတၢ်ကစီၣ်ပူၤလၢ KTLA ဟဲထီၣ်လၢတၢ်ကစီၣ်ပူၤလၢ KTLA သုဆိကမိၣ်ပၠးစၢ်မး. ပှၤယီၢ်ဘၣ်မ့ၣ်ပိၢ်ဖဲလၢပှၤတဂၤယီၢ်ဘၣ်မ့ၣ်ပိၢ်အဆၢကတီၢ်န့ၣ် ယတဲအါလၢသုးခိၣ်တဂၤန့ၣ်လီၤ. ယတဲအါလၢ phone ပူၤလီၤ. အဝဲဘၣ်ပာ်လီၤ phone ခီဖျိလၢအဘၣ်လဲၤကွၢ်ဝဲဒၣ်ပှၤယီၢ်ဘၣ်မ့ၣ်ပိၢ်. ပှၤယီၢ်ဘၣ်မ့ၣ်ပိၢ်န့ၣ် ယတဲအီၤလၢအယီၢ်ဘၣ်မတဂၤမ့ၣ်ပိၢ်လဲၣ်, ယီၢ်ဘၣ် KTLA ဧါ, ယီၢ်ဘၣ် KNLA ဧါ, ဝံၤန့ၣ်တၢ်လီၢ်တၢ်ကျဲဖဲလဲၣ်. တဲအလၢဒုးယၤခိၣ်ခံတၢ်လီၢ်တၢ်ကျဲကၠီၤဖိနူ မ့မ့ၢ်လၢ KTLA ဒုးတအိၣ်ဘၣ်အဃိန့ၣ် ဘၣ်သ့ၣ်တမ့ၢ် KTLA မ့ၣ်ပိၢ်ဘၣ်. အအံၤဟဲခါလၢ KTLA မ့ၣ်ပိၢ်. တၢ်လၢပှၤကညီန့ၣ် နဘၣ်လဲၤကွၢ်သု. မ့မ့ၢ် KTLA အိၣ်တၢ်လီၢ်လဲၤလၢ KTLA အိၣ်တၢ်လီၢ် မ့မ့ၢ်အယီၢ်ဘၣ် KTLA မ့ၢ်ပိၢ် လၢတယီၢ်ဘၣ် အယီၢ်ဘၣ်လၢ သုးရ့ၣ် 10 ဟီၣ်ကဝီၤအပူၤ လၢ KNLA ဟီၣ်ကဝီၤအပူၤ လဲၤကဲထီၣ်လၢ KTLA မ့ၢ်ပိၢ်, KTLA ဘၣ်ဟးလၢကါကျဲခိၣ်မးတဘူၣ်ဝဲ လၢကဘၣ်ဟးဆဲမ့ၢ်ပိၢ်န့ၣ် လံၣ်တၢ်န့ၣ် လံၣ်ပှဲၤမဲာ် လံၣ်ပှဲၤနါ လံၣ်တပှၢ်ကတၢၢ်န့ၣ် သုတဲဖဲသုကတဲနၤခဲခဲခဲ ကမျၢၢ်န့ၣ် ဟးဃုသ့ၣ်ညါန့ၣ်တၢ်လီၤ. အအံၤပှၤကညီလၢတဲလီၤတၢ်လၢတၢ်ကစီၣ်ပူၤတဂၤအံၤနာ်က့န့ၣ် ကဲဒၣ်ပှၤသုးရ့ၣ် 10 ပှၤကညီလၢ KNU တကပၤလီၤ. အဘၣ်လီၤပာ်ဖျါကလုၢ်တဘူၣ် တဘၣ်လီၤမၤဟၢမၤဘံၣ်မၤဘၢကလုၢ် အအံၤဘၣ်ဃးဒီးလၢပှၤ 42 နံၣ်အဘၣ်မ့ၣ်ပိၢ်တဂၤန့ၣ် ဖဲအဘၣ်အဆၢကတီၢ်န့ၣ်လီၤ ယအိၣ်ဒံးလၢ phone ပူၤလၢ အဝဲဒၣ် သုးရ့ၣ် 10 အဝဲဒၣ် တဲ phone ဒံး နၢ်ဟူဧါ. ဝံၤန့ၣ် အဝဲသ့ၣ်တဲသကိးလၢစဲးပူၤန့ၣ် ယနၢ်ဟူခဲလၢာ်လီၤ. ပှၤဘၣ်ဒီးမ့ၣ်ပိၢ်တဂၤဒီးလံ တဲဝဲဒၣ် သုးခိၣ် မတဂၤလဲၣ် ပှၤအဝဲသ့ၣ်စးလီၤသးဒံး သဝီဖိ တၢ်လီၢ်ဖဲလဲၣ် ကၠီၤဖိနူတၢ်လီၢ် ဝဲန့ၣ်လၢယနၢ်ပူၤလီၤ. အဃိန့ၣ် ယၤန့ၣ် တဟးဟံးကြီတၢ်ကစီၣ်လၢ KTLA အဖိအမါအိၣ် KTLA ဟဲဆဲးကျိးယၤ, ယၤန့ၣ်မးန့ၣ် ယတတဲလၢ KTLA ကကြီဘၣ်. ယဘၣ်သးသ့ၣ်ညါတၢ်မ့ၢ်တၢ်တီမ့ၢ်ယၤ, နမၤတၢ်ကစီၣ်န့ၣ် နကဘၣ်တဲတၢ်မ့ၢ်တၢ်တီလီၤ. ကမၣ်ဖဲလဲၣ်တကပၤန့ၣ် ဒ်သိးဒီးသုးမုၢ်သံၣ်ဘိတဘၣ်ဒိနီတကပၤဘၣ် အဖီခိၣ်န့ၣ် နကဘၣ်တဲလၢတၢ်မ့ၢ်တၢ်တီလီၤ. တဘၣ်မ့ၢ်လၢနဟးမၤအီၣ်ဆၣ်လၢကျိၣ်လၢစ့ဝဲပှ့ၤန့ၣ်န့ၣ် နဃီလၢယိၤကီၢ်ဘျီဒီး နဟးတဲကြီတၢ်တမ့ၢ်ဘၣ်. အဃိန့ၣ် ဝဲပဒိးန့ၢ်ဘၣ်တၢ်ကစီၣ်သ့ၣ်တဖၣ်န့ၣ် ပတဒိးန့ၢ်ဘၣ်နီၢ်ဆိလၢလၢ ပှၤတဲဝဲပှၤ KTLA န့ၣ် ဆၢန့ၢ်လိာ်သးတၢ်ကစီၣ် ဃၣ်ဃၢၤကမ့ၢ်လီၤ. အအံၤ KTLA နာ်က့ ပဘၣ်တဲအီၤဒီဒူၣ်, ပကဘၣ်တဲလီၤ. တၢ်သးတၢ်လၢတမ့ၢ်တတီဘၣ်န့ၣ် အဘၣ်လဲၤဘၣ်တဲ, တၢ်လၢတမ့ၢ်တတီဘၣ်ဃီဒ်န့ၣ် တကြၢးဘၣ်ကြၢးတဲတကြၢးတဲန့ၣ် တၢ်ကစီၣ်တန့ၢ်ပျုၢ် တၢ်ကစီၣ်တန့ၢ်ပှၤလံၢ် KIC လဲၤလီၤလၢသုးက့ခံန့ၣ် ကၠီတဂၤဆှၢန့ၢ်အတၢ်ကစီၣ်န့ၣ် လဲၤလီၤလၢသုးက့ခံ သုးက့သၢ ဝံၤန့ၣ် လဲၤသံကွၢ်ပှၤညီကဲအံၤ မုၢ်ဂၤဟးကိးဖှိၣ်ပှၤညီ, မုၢ်ဂၤဖါတံၢ်သ့ၣ်, နီၢ်သ့ၣ်ကၠီသ့ၣ် ကမျၢၢ်ဖိကိးဂၤဒဲး, ကမျၢၢ်ထံဖိကီၢ်ဖိကိးဂၤဒဲး, သုတၢ်တူၢ်ဘၣ်လၢ KNU အဖီခိၣ်အိၣ်မ့ၢ်ဂ့ၤ, ပယီၤသုးမီၤစိရိၤအဖီခိၣ်အိၣ်မ့ၢ်ဂ့ၤန့ၣ်, တဲဘၣ်ပှၤ, ပကဘၣ်က့ၤရၤလီၤဒုးသ့ၣ်ညါခိၣ်နၢ်, ပှၤတဲတၢ်ဖိတၢ် ပှၤတဲတၢ်ပၢကစၢ်ဒၣ်လဲာ်, ကမျၢၢ်ထံဖိကီၢ်ဖိတဲထီၣ်တၢ်ပှဲၤဖျၢၣ်လဲၣ်ဒၣ်လဲာ်, တုၤလၢအဝဲသ့ၣ်ဟးက့ၤထီၣ်ကဒါလၢ ယိၤကီၢ်တကပၤပာ်လီၤက့ၤတၢ်ကစီၣ်ဘျီဒ်န့ၣ် ကယဲၢ်မ့ၢ်ပှၤတဲအၢတဲသီ, ကယဲၢ်မ့ၢ်ပှၤပာ်ဖျါထီၣ်တၢ်ဘၣ်ဃးဒီး KNU န့ၣ်, အဝဲသ့ၣ် delete ဝဲခဲလၢာ်ခဲဆ့, ပာ်တ့ၢ်က့ၤထဲလၢပှၤတဲဆါဝဲဒၣ်, ပာ်တ့ၢ်က့ၤဝဲထဲလၢပှၤတဲဖျါထီၣ်တၢ်ပယီၤသုးမီၤစိရိၤအတၢ်ဂ့ၢ်လီၤ. ကမျၢၢ်ဖိသ့ၣ်တဖၣ်န့ၣ် ကအုကကွၢ်ဒီဒူၣ်လၢထံလီၢ်ကီၢ်ပူၤန့ၣ်, ဝံၤန့ၣ်အတဲဒံးယၤဒံး Sky မူတၢ်လၢ KIC တၢ်ကစီၣ်န့ၣ် နၤတဂ့ၤ ဝံသးစူၤ, အဘၣ်လဲၣ်န့ၣ် တဲဒၣ်ဝဲဒၣ်ပတူၢ်ဘၣ်လၢပကစၢ်, ဟဲ interview ပှၤ, အဲၣ်ဒိးသ့ၣ်ညါပတၢ်တူၢ်ဘၣ်ခီၣ်ဘၣ်လၢထံလီၢ်ကီၢ်ပူၤ, အဲၣ်ဒိးသ့ၣ်ညါပတၢ်တူၢ်ဘၣ်ခီၣ်ဘၣ်လၢကမျၢၢ်တဂၤအသိး, လၢအဝဲသ့ၣ်က့ၤရၤလီၤကဒါတၢ်ကစီၣ်န့ၣ် ပနၢ်ဟူကနဲၣ်လၢပတဲပယီၤသုးမီၤစိရိၤလီၤ. လၢပတဲဖျါထီၣ် KNU အတၢ်ဂ့ၢ်တၢ်ကျိၤန့ၣ် delete ဝဲခဲလၢာ်ခဲဆ့လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလၢယွၤဒီးပှၤကညီအမဲာ်ညါလီၤ. ထဲထဲန့ၣ် တၢ်လၢ KIC တၢ်ကစီၣ်န့ၣ် ဘၣ်တၢ် sponsor အီၤလၢကွဲၤထူဝ့ ဒီးမဲာ်တဂၤန့ၣ် လၢအသူၣ်တဆးသးတဆးဘၣ်န့ၣ် အီၣ်တၢ်ပၢဆှၢအမ့ၤအထံလၢအသးတဆးဘၣ်န့ၣ် လၢကၠီၤအဲၣ်နၤတဂၤန့ၣ် ကယဲၢ်မ့ၢ်ခိၣ်နၢ်လၢအမ့ၢ်အတီန့ၣ် ဘၣ်လီၤမၢ်လၢကၠီၤအဲၣ်နၤအဃိန့ၣ် ဝံၤန့ၣ် ပှၤကညီလၢအလံၣ်တၢ်အါကတၢၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် ကၠီၤအဲၣ်နၤတဒုန့ၣ် အဝဲန့ၣ်တၢ်မ့ၢ်တၢ်တီနီၤ. တၢ်လၢတၢ်မ့ၢ်တၢ်တီန့ၣ် သုမ့ၢ်တတူၢ်လိာ်ဘၣ်န့ၣ် ဒ်သိးဒီးလၢသုဆှၢသုပှၤကလုာ်လၢကုၢ်အလီၢ်လီၤ နၢ်ဟူဧါ. ဝံၤန့ၣ်သုကဟးကိးလီၤသး ယၤပှၤကညီ ယၤပှၤကညီ ဘျီထံၣ်ဆံးကဒါပှၤကညီ ယၤပှၤကညီ ဟးပာ်နီၣ်တယၢ်လၢပှၤကလုာ်ဂၤ နီတယၢ်ဖးလၢ်, ယၤပှၤကညီဟးကဲန့ၢ်ပယီၤထွံၣ်, ဟးကဲန့ၢ်မ့ၢ်အီၤလဲၣ်အထွံၣ်, ဟးကဲန့ၢ်ဝဲဒၣ် BGF အထွံၣ်, ဟးကဲန့ၢ် KNU လၢမၤ NCA အထွံၣ်, ပှၤတဒူၣ်န့ၣ်လီၤ ကမၤဟးဂီၤတၢ် ပှၤတဒူၣ်န့ၣ် ပကိးလၢထွံၣ်ဖးကျံဖိလၢလၢ, ပှၤဖဲပှၤကမူၤန့ၣ် ပိာ်ဝဲခံန့ၣ် ပှၤကိးထွံၣ်ဖးကျံန့ၣ်လံ. အအံၤဖဲလၢပှၤဘၣ်ဘီတဂၤန့ၣ် ဖဲမဟါကဂီၤခီန့ၣ်လီၤ. ဖဲမဟါကဂီၤခီအနၣ်ရံၣ် 10 လၢယအိၣ်န့ၣ် လၢအဝဲသ့ၣ်န့ၣ်အိၣ်မုၢ်နၤခီ, မုၢ်နၤခီအနၣ်ရံၣ် 11 ခီန့ၣ် အဘၣ်မ့ၣ်ပိၢ်. တဲလီၤသးလၢစဲးပူၤန့ၣ် ကမျၢၢ်တဂၤဘၣ်မ့ၣ်ပိၢ် ဘၣ်တၢ်လီၢ်ဖဲလဲၣ်, ဘၣ်လၢကၠီၤဖိနူအတၢ်လီၢ်, လဲၤဘၣ်လၢကၠီၤဖိနူ, အဝဲဒၣ်ဒုးယၤခိၣ်ခံအတၢ်လီၢ် လဲၤကဲထီၣ်လၢ KTLA အမ့ၣ်ပိၢ်ယဲလီၤ. မ့မ့ၢ်ဘၣ်တၢ်တခါအံၤဒုး မ့မ့ၢ်လၢယတအိၣ်လၢ phone ပူၤလၢပှၤညီဘၣ်, မ့မ့ၢ်လၢယတဲလီၤညီနီတဂၤဘၣ်, မ့ၢ်ယဆိကမိၣ်သုလံၣ်ကန့ၢ်မး. ဝဲန့ၣ် သုလံၣ်မ့ၢ်န့ၢ်နာ်က့ ယကဘၣ်ဟးဃုသ့ၣ်ညါဒံး လိၣ်ဒံးတသီခံသီဒံးမး. ခီဖျိလၢ ယအိၣ်ဒံးလၢ phone ပူၤဖဲလၢဘၣ်မ့ၣ်ပိၢ်, နလဲၤစးစါ KIC ကကဲအံၤ ပှၤတဂၤန့ၣ် အဘၣ်မ့ၣ်ပိၢ်လၢပှဲၤနၣ်ရံၣ်လဲၣ် မ့ၢ်တကျၢၤဘၣ်အီၤဒံး, ယကျၢၤဒံး. ဖဲအနၣ်ရံၣ် 11 ခီဘျဲၣ်န့ၣ်, ပှၤတဂၤန့ၣ်လၢအဘၣ်မ့ၣ်ပိၢ် 42 နံၣ်န့ၣ် ဘၣ်မ့ၣ်ပိၢ်ဖဲအနၣ်ရံၣ် 11 ခီဘျဲၣ်လၢ မုၢ်နၤခီလၢယအိၣ်ဖဲမဟါကမုၢ်ဂီၤခီန့ၣ်, အဃိန့ၣ် တၢ်တဲလၢဘၣ်ဃးဒီးသုးက့လွံၢ်ဟီၣ်ကဝီၤပူၤန့ၣ် တၢ်မ့ၢ်တၢ်တီတအိၣ်နီတခါခါဘၣ်. သဲးသဲးလၢအဝဲသ့ၣ်ဘၣ်သးတဲနၢၤတဲကဟးဂီၤတဲလီၤမၢ် KTLA လီၤ. ဝဲန့ၣ်န့ၣ် တမ့ၢ်တၢ်ကစီၣ်လၢအမ့ၢ်အတီဘၣ်ဒီး တမ့ၢ်စ့ၢ်ကီးတၢ်လၢအဝဲအဘၣ်ဘၣ်. ဝံၤန့ၣ်ဘၣ်ဃးဒီးဖါတံၢ်လၢ အဝဲသ့ၣ်တဲလၢ KTLA ခိးခးတခါန့ၣ်နာ်က့, လၢတၢ်ကိးပူၤလၢပှၤကညီအိၣ်လၢ သ့ၣ်စဲးဖိမ့ၢ်ဂ့ၤ ပှၤကညီအိၣ်လၢတၢ်လီၢ်တၢ်ကျဲဖဲန့ၣ် ပှၤဖီၣ်စုကဝဲၤလွံၢ်ဒူၣ်ယဲၢ်ဒူၣ်ညါအိၣ်ဖဲန့ၣ်, လွံၢ်ဒူၣ်ယဲၢ်ဒူၣ်ညါအိၣ်ဖဲန့ၣ် ဘၣ်ဆၣ်သနာ်က့န့ၣ် ပှၤတဒူၣ်န့ၣ်မးန့ၣ် တသ့ၣ်ညါဘၣ် မတၤတဂၤခးကမၣ်ဘၣ်လဲၣ်, မတၤတဂၤခးလိာ်သးလဲၣ်. ပှၤတဒူၣ်န့ၣ်မးတသ့ၣ်ညါဘၣ် ပှၤတဂၤအံၤအိၣ်လၢယိၤကီၢ်ပူၤ ကလဲၤသ့ၣ်ညါညီတၢ် တုၤလၢပှၤမတၤတဂၤခး KTLA ခးအဝဲတဂၤခးဒုး, ဝဲန့ၣ်န့ၣ် တၢ်လံၣ်တၢ်လီလၢလၢလီၤ. ဝဲန့ၣ်န့ၣ် တၢ်လံၣ်တၢ်လီလၢလၢလီၤ. အဃိန့ၣ် သုးက့ခံ သုးက့သၢ တဲဝဲဒၣ်ယၤတနံၤညါအံၤလီၤ ဆှၢယၤတၢ်ကလုၢ် သးနၢ်ဟူ KIC တဲလီၤတၢ်ကစီၣ်ဘၣ်ဃးဒီးကမျၢၢ်တၢ်တူၢ်ဘၣ်တဒူၣ်န့ၣ် အတဘၣ်ဆဲးလီၤသးလၢ ပတၢ်တူၢ်ဘၣ်ဘၣ် ကပယီၤသုးမီၤစိရိၤ ပတူၢ်ဘၣ်တၢ်လၢပယီၤသုးမီၤစိရိၤန့ၣ်ဟီဒ်န့ၣ် ပာ်ဖျါဝဲတဲဝဲဒၣ် မ့မ့ၢ်လၢပဝဲဒၣ် ပတူၢ်ဘၣ်တၢ်လၢ KNU တကပၤဟီဒ်န့ၣ် က့ဒုလံဝဲပမဲာ်စ့းတဒူၣ်န့ၣ် ခဲလၢာ်ခဲဆ့ တပာ်ဖျါထီၣ်ဝဲတဲဝဲ. ဝဲန့ၣ် KIC န့ၣ် သုတဘၣ်လိၣ်နာ်တဂ့ၤတဲဝဲဒၣ်. ဝဲန့ၣ်န့ၣ် တၢ်မ့ၢ်တၢ်တီလီၤ လၢယွၤပှၤကညီအမဲာ်ညါ အန့ၣ်န့ၣ် ပှၤကညီလၢအမၤတၢ်လၢ ကညီဒီကလုာ်စၢဖှိၣ်ကရၢတၢ်ကစီၣ်ဝဲန့ၣ် တၢ်ကစီၣ်ဝဲန့ၣ် နသုကလဲၤသူလၢကျဲမတၤဒုတဘိလဲၣ်. တၢ်မ့ၢ်မ့ၢ်အီၤလဲၣ် တၢ်ကစီၣ်တမ့ၢ်ယၤ. ကဲသိးဒီးပယီၤန့ၣ် မၤနၢၤပှၤန့ၣ် ပသ့ၣ်ညါခဲလၢာ်ခဲဆ့လံ. ခဲခဲအံၤန့ၣ် ပပှၤကလုာ်န့ၣ် က့ၤမၤနၢၤကဒါ ပကစၢ်ပှၤကလုာ်အဃိသတးန့ၣ် ပဘၣ်ဘှီလၢတၢ်တဒူၣ်န့ၣ်ခီ. တၢ်တဒူၣ်န့ၣ်လီၤတၢ်နာ်သံ, တၢ်တဒူၣ်န့ၣ်လီၤတၢ်လီၤပှီၢ်, တၢ်တဒူၣ်န့ၣ်လီၤတၢ်မၤဟးဂီၤတၢ်. အဝဲန့ၣ်န့ၣ် တမ့ၢ်တၢ်လံၣ်တၢ်လီဘၣ်နီၤ. လၢတၢ်န့ၣ်အဖီခိၣ်န့ၣ် ယအဲၣ်ဒိးတဲသု, ဘၣ်ဃးဒီး KIC တၢ်ကစီၣ်န့ၣ် သုမ့ၢ်ကနၣ်န့ၣ် ဒ်သိးဒီးသုဆှၢသုပှၤကလုာ်လၢ အဝဲဒၣ်မ့ၢ်အီၤလဲၣ်အစုဒုးတီၤလိာ်ဖးလါလီၤ. တၢ်ကစီၣ်လၢအတပံအတကၠီၣ်ဘၣ်, တၢ်ကစီၣ်လၢအတလဲၤထီၣ်တၢ်ပူၤနီတမံၤမံၤဘၣ်. တၢ်လၢမ့မ့ၢ်လၢတၢ်ကစီၣ်လၢတၢ်မ့ၢ်တၢ်တီန့ၣ် ကဘၣ်မ့ၢ်ဝဲဒၣ် ပှၤတီၣ်ထီၣ်ယၤခိၣ်နၢ်တဂၤန့ၣ် တဂ့ၤဘၣ်ခံဂၤ ပဘၣ်ဃုခိၣ်ဃုထံၣ်သ့ၣ်ညါသု, ပဘၣ်ဃုသ့ၣ်ညါဘျီဒီး ပဘၣ်မၤကဲလဲၣ် ဘၣ်ဟံးန့ၢ်ဂ့ၢ်ဝီ ဘၣ်မၤယဲလဲၣ် ဘၣ်သ့ၣ်ညါသု. ဝဲအံၤသုးက့ခံန့ၣ် သုးရ့ၣ်ခိၣ်သၢဂၤလွံၢ်ဂၤ ပၢၤကီၢ်မတၤဒုတဒူၣ်န့ၣ် ပှၤတီၣ်ထီၣ်ညါန့ၣ် တုၤလၢ KIC တၢ်ကစီၣ်ပူၤ တုၤလၢ KBTV တၢ်ကစီၣ်ပူၤန့ၣ် အဝဲသ့ၣ်တလဲၤဟံးန့ၢ်ဝဲဂ့ၢ်ဝီနီတမံၤမံၤဘၣ်. အဝဲသ့ၣ်တထုးထီၣ်ဒၣ် ကမျၢၢ်ထံဖိကီၢ်ဖိတဘၣ်သးနာ်က့တထုးထီၣ်ဘၣ်. အဝဲန့ၣ်န့ၣ် KNU အတၢ်ဂံၢ်စၢ်ဘါစၢ်မးတကးဘၣ်. ဒုးတဒူၣ်န့ၣ်ခီဒုးဒုး, တူၢ်တဒူၣ်န့ၣ်ခီဒုးတူၢ်, သံတဒူၣ်န့ၣ်ခီဒုးသံ, ကွၢ်ဟးဒိ video ကဲမ့ၢ်သးတဒူၣ်န့ၣ်ဒုးကဲ အိၣ်လၢယိၤကီၢ်ပူၤဖီၣ်ဒီး telephone, ဖဲလဲၣ်, တၢ်တခါန့ၣ်ကဲထီၣ်လံဧါ, မ့ၢ်ကဲထီၣ်ဒီးပကန့ၢ်ဆံးလဲၣ်, တဒူၣ်န့ၣ်ခီဒုးန့ၣ် မၤ, အလီၤန့ၣ်အိၣ်ဒီးတဒူၣ်န့ၣ်, ယမၤလၢထံကီၢ်ဒီးပှၤကလုာ်အဂီၢ် ယကမၤထီၣ် brand တခါအံၤ, သုဘၣ်ပှ့ၤစၢၤယၤ, သုမ့ၢ်ပှ့ၤစၢၤယၤခီဒုးန့ၣ် ဒ်သိးဒီးသုမၤစၢၤသုပှၤကလုာ်လီၤ. ဟးလံၣ်အီၤလီၤတၢ်ယဲန့ၣ်အိၣ်တဒူၣ်ဒ်အံၤ, ဝံၤန့ၣ်တနီၤနီၤန့ၣ် ဟးဟံးန့ၢ် video လၢ 6 လါ 7 လါ အလါ 10 လၢမဟိကၢၤလၢတဟိကၢၤ video clip သ့ၣ်တဖၣ်န့ၣ်, ဟးရၤလီၤကဒါ, ပှၤကဆိကမိၣ်လၢအပှၤခးတၢ်လဲလိာ်, ပှၤပျုၢ်, တၢ်တလဲၤန့ၢ်ထံလဲၤန့ၢ်ကီၢ်နီတမံၤမံၤဒံးဘၣ်. အိၣ်ထီၣ်တၢ်လၢကမၤအၢမၤသီထံဖိကီၢ်ဖိကမျၢၢ်ကအီၣ်တူၢ်အီၣ်ကလိဘျီန့ၣ် အဝဲသ့ၣ်ကစၢ်ဒၣ်ဝဲမ့ၢ်ကဲဒိၣ်ကဲထီလီၤန့ၣ် ကက့ၤအိၣ်လၢယိၤကီၢ်. ခဲခဲအံၤန့ၣ်လၢပှၤကညီကီၢ်ပူၤန့ၣ် ခူၣ်ထူခူၣ်လၢ ခူၣ်မတၤဒုးကျီသ့ၣ်ကျီဝၣ်မၤဝဲဒၣ်မ့ၢ်လၢာ်ဘျီန့ၣ်, တုၤလၢပှၤကညီကီၢ်မ့ၢ်န့ၢ်နာ်က့ သ့ၣ်တအိၣ်ဝၣ်တအိၣ်လၢထူတအိၣ်လၢတအိၣ်လၢမတၤဒုးတအိၣ်လၢ နတဘၣ်လိာ်က့ၤအိၣ်လၢ အဝဲသ့ၣ်အီၣ်တူၢ်အီၣ်ကလိကၠီၤထီၣ်လၢယိၤကီၢ်လၢလံဒီး ဘၣ်မနုၤအဃိသးလၢခဲခဲအံၤ နိုင်ငံရေး န့ၣ် ဘၣ်အၢဘၣ်သီလၢကီၢ်ပယီၤအပူၤလၢာ်လံ. ဘၣ်မနုၤအဃိသးလၢအဝဲသ့ၣ်တမၤန့ၢ်ဝဲဒၣ် ချ့ချ့ဒၢးချ့ချ့လဲၤဆူၣ်ဆူၣ်ဘၣ်လဲၣ်. ပယီၤဘၣ်ဂံၢ်ဒိၣ်လဲၣ်. ပှၤစ့မးလီၤတဘၢၣ်ဘၢၣ်န့ၣ် ပှၤကညီတလီၢ်ကီၢ်ဒုးန့ၢ်ထံဒုးန့ၢ်ကီၢ်ဘၣ်ဟီ. ခဲခဲအံၤန့ၣ် အဝဲသ့ၣ်တမၤဆူၣ်အီၤလၢတၢ်ဒုးတၢ်ယၤဘၣ်. ခဲခဲအံၤန့ၣ် အဝဲသ့ၣ်မၤဆူၣ်အီၤလၢ စီးပွားရေး, လဲၤမၤဆူၣ်အီၤလၢ စီးပွားရေး လၢတၢ်ဂ့ၢ်မနုၤလဲၣ်. အသ့ၣ်ညါဝဲဒၣ် မ့ၢ်အီၤလဲၤကစၢ်စီန့ၣ် သ့ၣ်ညါဝဲလီၤတံၢ်လီၤဆဲး. အသးကိၢ်လၢတအီၣ်ဘၣ်အီဘၣ်ဝဲဒၣ်လၢၤဘၣ် တုၤလၢမ့ၢ်အီၤလဲၤမ့ၢ်ကစၢ်စီန့ၣ်. အဃိသတးန့ၣ် အဝဲဒၣ်ဘၣ်ခူၣ်ကရီထူ ဘၣ်ခူၣ်ကရီလၢ ဘၣ်မၤကရီကၠီၣ်မံသွဲ ဘၣ်ကိၢ်ကရီသ့ၣ် ဘၣ်တ့ထီၣ်ကရီထံကဘီ ဘၣ်တ့ထီၣ်ကရီဝဲဒၣ်ထံတမၢၢ်နသ့ၣ်ညါ နသုဆိကမိၣ်န့ၣ် အခဲခဲအံၤန့ၣ် အမ့ၢ်ဘၣ်သးမၤန့ၢ်သုထံသဘျ့ကီၢ်သဘျ့တန့ၢ်ဘၣ်န့ၣ်, န့ၢ်ဒၣ်ယၤန့ၣ် န့ၢ်လၢခိၣ် န့ၢ်လၢခံ န့ၢ်လၢတလဲ, န့ၢ်လၢနဘၣ်လိာ်ကူကၤလၢၤဘၣ် တနၤနက့ၤလီၤဖဲန့ၣ် သဲးသဲးပှၤတမၤန့ၢ်သုဘၣ်ခီ, ပှၤလံၣ်အီၣ်သုတဘျဲဒံးဘၣ်. အဝံၤန့ၣ် ပှၤကဲဒိၣ်နာ်က့ ပှၤကွၢ်လၢတလၢပှဲၤဒံးဘၣ် ပှၤသးဘၣ်သးကဲဒိၣ်အါထီၣ်ဒံးအဃိန့ၣ်, အအံၤန့ၣ်လၢသုးက့ယဲၢ်န့ၣ် နလဲၤတကၠိၢ်ထူပူၤ နလဲၤတကၠိၢ်ထူပူၤ ဃိၣ်လိာ်ကျိပှၢ်ချံတဒူၣ်န့ၣ်, ကရ့ၣ်နံၤဃ့ဝဲဒၣ်တပီၢ် 50 လၢက့ယိၤ ချံတဘ့ၣ်, KNU ဃ့ 70000 လၢက့ယိၤ, ဆိကမိၣ်မးမး, ကွၢ်လၢထံလၢသိယၤန့ၣ်, အန့ၣ်ယမ့ၢ်တဲတၢ်လံၣ်တၢ်လီန့ၣ် လဲၤဃုသ့ၣ်ညါလၢသုးက့ယဲၢ်န့ၣ် အန့ၣ်န့ၣ် တၢ်တဒူၣ်န့ၣ် KIC ဘၣ်ဟးဃုသ့ၣ်ညါ, ဟးလူၤဃုသ့ၣ်ညါလၢ KTLA အဂ့ၢ်အကျိၤ, တမ့ၢ်တတီဘၣ်ဟးတဲလီၤ. အတၢ်န့ၣ်န့ၣ် သုမၤလၢသုထံကီၢ်ဒီးပှၤကလုာ်အဂီၢ်တမ့ၢ် အအံၤန့ၣ်လၢအဝဲဒၣ်လၢကဟၢ သုးက့ခံန့ၣ် ပှၤမၤအီၣ်ကနဲကၠီဒီးအိၣ်ဒီးကီး, ပှၤဟံၣ်တဖျၢၣ်န့ၣ်အိၣ်ဒီးကီး, အဝဲဒၣ်ဟၢ စကၢၤဒီးအိၣ်လၢကီး, တုၤလၢသယီ ပှၤမၤအီၣ်သယီတပီၢ်ဒီး ပှၤဘၣ်ဟ့ၣ်ခံပီၢ် နဆိကမိၣ်ပျးမး, လၢတၢ်ဒုးတၢ်ယၤအဆၢကတီၢ်, ဘုတဂ့ၤ ဟုတဂ့ၤ, တၢ်လီၢ်တၢ်ကျဲတဂ့ၤ, ထံဒိၣ်ထီၣ် မတၤဒုဒိၣ်ထီၣ်, ပှၤမၤအီၣ်ကျိာ်တသ့ မတၤဒုတသ့, ပှၤမၤအီၣ်ကျိာ်မ့ၢ်သ့လၢပှၤဟံၣ်ခီၣ်ထံးတစဲးတမှဲၤန့ၣ် လဲၤကွၢ်စု လဲၤကွၢ်စုတၢ်ယဲသိးသဒါစါန့ၣ်, ဘျီန့ၣ်တဲသယီတဘိဟၢတပီၢ်န့ၣ် ခံပီၢ်ဘၣ်ဟ့ၣ်လီၤ. သုဟံၣ်န့ၣ် စကဲးမ့ၢ်အိၣ်တခိၣ်န့ၣ် စကဲးမ့ၢ်ဟးတီၢ်ဟးလီၤန့ၣ် အဝဲဒၣ်သၢကလး ဃ့ဝဲတၢ်ခိတၢ်သွဲ, ဝံၤန့ၣ်မ့ၢ်ဟးထီၣ်ဒီးန့ၣ် တမၢတမၢတဘျီန့ၣ်, နဟးမးတဘူၣ် နစကဲးအိၣ်သ့ၣ်နဒိးမးတဘူၣ်, နမ့ၢ်ဒိးစကဲးပှၤဃ့နၤဘျီဒုဒီး နစ့မ့ၢ်တအိၣ်ဘၣ် နစကဲးအိၣ်သ့ၣ်နသူတသ့. အန့ၣ်န့ၣ် တၢ်လၢပကဘၣ်ကွၢ်, တၢ်လၢပကဘၣ်မၤဂ့ၤထီၣ်တၢ်တဒူၣ်န့ၣ်, ခဲကဲပယီၤသုးမီၤစိရိၤန့ၣ် မၤနၢၤပှၤဖဲမၤနၢၤပှၤ ပဘၣ်စံၣ်အကျိချံကျိဝူသၣ်ဖဲဘၣ်စံၣ်တဲသု, ပ KNU ကရၢမိၢ်ပှၢ်မ့ၢ် ကဟုကယာ်ပှၤမ့ၢ်ပၢတၢ်ပြးတၢ်လၢ အဘၣ်ဂီၢ်ဖီဒ့န့ၣ် ကမျၢၢ်န့ၣ် ကနးထဲထဲအလီၢ်တအိၣ်ဘၣ်. ခီဖျိလၢကဟၢ KNU ဒီးအီၣ်တူၢ်အီၣ်ကလိပယီၤဒီး ကွံာ်ကျိဖးဒိၣ်ဘၣ်စံၣ်, အအံၤသုစံၣ်ဝဲခဲလၢာ်ကၠီဖျီ သုအိၣ်လၢသဝီပူၤလၢကီၢ်ပယီၤပူၤနီတဂၤတဂ့ၤ. ခီဖျိလၢသုဖံးအီၣ်မၤအီၣ်တန့ၢ်ဘၣ်အဃိန့ၣ် သုဟ့ၣ်ပှၤတၢ်ခိတၢ်သွဲတန့ၢ်ဘၣ်အဃိန့ၣ် ပခးပယီၤတသ့ဘၣ် ကတဲထီၣ်ဝဲဒၣ်ကဲန့ၣ်, တၢ်သဲးသဲးပှၤတဘၣ်သးခးန့ၢ်သုပယီၤဘၣ်, သဲးသဲးပှၤတဘၣ်သးမၤလီၤမၢ်န့ၢ်သုပယီၤသုးမီၤစိရိၤလၢသုကျါဘၣ်. ဘၣ်မနုၤအဃိသတးလဲၣ်, ပှၤကစၢ်မးန့ၣ် ကဲထီၣ်ဒံး အာဏာရှင် လံအဃိန့ၣ် အအံၤလၢဒဲကဝီၤအပူၤမ့ၢ်ရၤမူ, လဲၤလီၤအိၣ်ဖှိၣ်, လဲၤလီၤအိၣ်ဖှိၣ်န့ၣ် ကယဲၢ်မ့ၢ်ဖိဒံဖိသၣ်လၢထီၣ်အတီၤ 10 ဖျိ, ကဘၣ်က့ၤမၤလီၤသကိးတၢ်လၢထံလီၢ်ကီၢ်ပူၤ, ကဘၣ်က့ၤလီၤမၤသကိးလၢ မၤစၢၤက့ၤ ထံဖိကီၢ်ဖိလၢထံလီၢ်ကီၢ်ပူၤကဲအံၤကဲနုၤ, ဝံၤဘျီဒုးတုၤလၢ ဒဲကဝီၤဖိသ့ၣ်တဖၣ်သံကွၢ်ထီၣ်က့ၤတၢ်လၢ ပမ့ၢ်က့ၤမၤသကိးနာ်က့ ပကန့ၢ်ဘၣ်တၢ်ဘျုးတၢ်ဖှိၣ်မနုၤလီၤ. ဝံၤလၢပက့ၤမၤသကိးန့ၣ် ဂ့ၤလံဘၣ်လံတဘၣ်နီတမံၤမံၤဘၣ်. တၢ်ရဲၣ်တၢ်ကျဲၤလၢပဂီၢ်န့ၣ် အိၣ်မတၤဒုလီၤ. သုတဘၣ်လိၣ်စးဘၣ်, သုမူဒါအိၣ်န့ၣ် သုကဘၣ်က့ၤလီၤ. အါန့ၣ်န့ၣ် မ့ၢ်အီၤလဲၤဟ့ၣ်ခီလီဝဲဒၣ် ကီၢ်သူလ့ၤမး ကဘၣ်ပၢပိစၢ်ကဲလဲၣ်မးတသ့ၣ်ညါဘၣ်. အအံၤခဲမ့ၢ်လၢမၤလဲၤမၤလၢမဲၢ်ရမူဝံၤ က့ၤလီၤလၢမဲၢ်လးအူဒီးလံ. က့ၤလီၤလၢမဲၢ်လးအူန့ၣ် ကဘၣ်က့ၤထၢဒၣ်ပှၤကညီကဲန့ၣ်လီၤ. ကဘၣ်က့ၤထၢဒၣ်ပှၤကၠိဖိလၢဖျိထီၣ်ကၠိဘျီန့ၣ် ကဘၣ်က့ၤမၤသကိးလၢထံလီၢ်ကီၢ်ပူၤ, ကွၢ်သးစၢ်သ့ၣ်တဖၣ်န့ၣ် အအံၤလၢဒဲကဝီၤပူၤနာ်က့ သုးမုၢ်သံၣ်ဘိအဂီၢ် ပှၤနိးဘုသးတခွဲးခွဲးတခွဲးခွဲး, သုးမုၢ်သံၣ်ဘိအဂီၢ် ပှၤနိးမတၤဒုတခွဲးခွဲးတခွဲးခွဲး, ခဲခဲပှၤဟ့ၣ်လၢကးပှၤနိးလၢက့ အါန့ၣ်န့ၣ် သုက့ၤဆိကမိၣ်ပၠးစၢ်ကွၢ်မး, ပှၤမၤလၢပှၤထံကီၢ်ဒီးပှၤကလုာ်အဂီၢ်ဧါ. တနီၤနီၤဟဲအိၣ်ဖှိၣ်လၢအဝဲဒၣ်ဒဲကဝီၤပူၤန့ၣ် ပှၤစးဝဲသ့ၣ်လၢခိၣ်နၢ်မးနီၤ. နသုတၢ်အံၤသုကမၤက့ၤထံရူၢ်ကီၢ်သဲးဒ်လဲၣ်. သုကသူၣ်ထီၣ်သုတၢ်သဘျ့ဧါ. မ့တမ့ၢ်ဟီဒုးသုဒုးဒၣ်ပဒုးဒၣ်လၢမတၤဒုအဂီၢ်လဲၣ် ပှၤလဲၤသံကွၢ်န့ၣ် တဲဒၣ်ဝဲဒၣ်ပတၢ်ဖံးတၢ်မၤအိၣ်ပမၤလီၤ. မ့မ့ၢ်မ့ၢ်ကဲလၢဖိကၠီနံၤလၢအကွဲးထူဝ့မး ပကဘၣ်မၤကဲလဲၣ်. ဖိကၠီနံၤလၢအကွဲးထူဝ့န့ၣ် အဝဲသ့ၣ်တၢ်လဲၤန့ၣ် အဝဲသ့ၣ်လဲၤလီၤ. အဝဲဒၣ်ပတၢ်လဲၤပလဲၤလီၤ. ဝဲဒၣ်ပှၤလၢကွဲးထူဝ့သ့ၣ် ဖိကၠီနံၤသ့ၣ်န့ၣ် အဝဲပလါတဒ်သိးဘၣ်. န့ၣ်မၤတၢ်လၢ KNU တၢ်ကရၢကရိတဒ်သိးနီၤ, လါမးတဒ်သိးဒီး ကလဲၤလၢ NUG တနီၤ, ကလဲၤလၢမီၤဆံၣ်သူၤတနီၤ, ကလဲၤလၢ federal တနီၤ, ကလဲၤ independent တနီၤ, ဖဲလၢ KNU တပူၤလီၤန့ၣ်, တဲ DKBA, PC, KTLA တဂ့ၤ, တဲဖဲ KNU န့ၣ် အကစၢ်ဒၣ်ဝဲကဒဲကဒဲမးတတဲလိာ်သးတၢ်ဘၣ်. ကစၢ်ဒၣ်ဝဲကဒဲကဒဲလၢကမၤဃူမၤဖိးက့ၤအပှၤကလုာ်မးတတဲလိာ်သးတၢ်ဘၣ်. ဝံၤန့ၣ် ကစၢ်ဒၣ်ဝဲကဒဲကဒဲမးန့ၣ် လၢကတၢၢ်ပီတၢၢ်ပီသကိးလၢ okay ပလဲၤကျဲတဘိတဒ်သိး ပကမၤတဒ်သိးမးတအိၣ်ဘၣ်န့ၣ် မတၤတဂၤဂံၢ်ဆူၣ်ဘါဆူၣ်လၢကဆီၣ်ထွဲမၤစၢၤလဲၣ်. မတၤတဂၤဂံၢ်ဆူၣ်ဘါဆူၣ်လၢအီၤ, okay ယအိၣ်ဖဲနာ်က့န့ၣ် ယက့ၤမၤစၢၤတၢ်ဘၣ်ဒီး ယဘၣ်လီၢ်ကီၢ်ယထံသဘျ့, ပှၤဒဲကဝီၤဖိသ့ၣ်တဖၣ်နာ်က့ ပှၤမ့ၢ်တမၢဆူၣ်ဘၣ်န့ၣ် တက့ၤနီတဂၤဘၣ်. နဝါ တက့ၤနီတဂၤဘၣ်. ပှၤတၢ်မၢဆူၣ်အဃိန့ၣ်လီၤက့ၤ အဃိသတးန့ၣ် ပှၤကညီလၢတနီၤနီၤပာ်အသးကူၣ်ဘၣ်ကူၣ်သ့, သ့ၣ်ညါထံရူၢ်ကီၢ်သဲး, သ့ၣ်ညါတၢ်ဟၢလၢထံလီၢ်ကီၢ်ပူၤ, က့ၤလီၤဘၣ် က့ၤလီၤဒိးဘၣ်ခံလၢထံလီၢ်ကီၢ်ပူၤ, က့ၤလီၤမၤဘၣ်မါလၢထံလီၢ်ကီၢ်ပူၤ, က့ၤလီၤအဲၣ်ဘၢဘၣ်ဝၤ, က့ၤလီၤအဲၣ်ဘၢဘၣ်မါတဒူၣ်န့ၣ်လၢထံလီၢ်ကီၢ်ပူၤတဒူၣ်န့ၣ် မၢတပှၢ်န့ၣ် က့ၤလီၤသ့ၣ်ညါတၢ် နက့ၤဒုးသ့ၣ်ညါတၢ်ကဘူၣ်ဧါ. အဝဲသ့ၣ်အီၤက့ၤလီၤဒုးသ့ၣ်ညါတၢ် က့ၤဃုပှၤလံၣ် က့ၤဃုပှၤထံၣ်လီၤဒီး နတၢ်တိာ်တၢ်မိၣ်န့ၣ်မ့ၢ်တအိၣ်လၢနက့ၤဃုပှၤလံၣ် နက့ၤဃုပှၤထံၣ်ဘၣ် နက့ၤလီၤမၤနာ်က့ နက့ၤမၤမတၤဒုလီၤ. တမ့ၢ်တၢ်အဘျုးအဖှိၣ်ကအိၣ်, တမ့ၢ်လၢနတဲတၢ်ဘူၣ်, တမ့ၢ်လၢနတၢ်ထံၣ်အိၣ်နာ်က့ နဒိးဖျါထီၣ်ဘူၣ်. နကွၢ်စၢ်မး သးစၢ်က့ၤလီၤလၢထံချၢကီၢ်ချၢ ပကမၤ independent ပကမၤမတၤဒု, သးစၢ်ဂဲၤဆၢထၢၣ်တဲတၢ်တဂၤ အနတၢ်န့ၣ် ပတဟံးန့ၢ်ဘၣ်ဆ့ၣ်နီၤ, တဂၤဒီးပဟ့ၣ်နၤ 5 မံးနံးလီၤနီၤ, ပှၤတဲဖျါထီၣ်ပှၤတၢ်တဂၤတဟံးန့ၢ်ပှၤတၢ်ဟံးန့ၢ်ဘၣ်. အဝဲသ့ၣ်က့ၤလီၤအိၣ်ဖှိၣ်တဘျီဖဲလၢပူၤကွံာ် 2 လါ 3 လါန့ၣ် အကဲထီၣ်မတၤဒုလီၤ, တကဲအီၤနီတမံၤ, မတၤတဂၤဟံးအဝဲသ့ၣ်တၢ်ဟ့ၣ်ကူၣ်ဟ့ၣ်ဖးလီၤ, ပှၤတဟံးနီတဂၤ အလၤကၤလီၤ. ပှၤကညီလၢအက့ၤလီၤလၢလိၣ်ဘၣ်ထံသဘျ့ကီၢ်သဘျ့န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်နီတဂၤဂၤဘၣ်. လၢကမၤတၢ်လၢလၢပှဲၤပှဲၤ ဟ့ၣ်စိဟ့ၣ်ကမီၤလၢလၢပှဲၤပှဲၤ ဟ့ၣ်တၢ်ခွဲးတၢ်ယာ်လၢလၢပှဲၤပှဲၤ အတန့ၢ်ဘၣ်နီတဂၤဂၤဘၣ်. ဘၣ်ဟးက့ၤထီၣ်ကလီလီၤမုၢ် ဟးက့ၤထီၣ်လီၤဒုးတဲ KTLA လၢကဟၢသဝီဖိကျါ လၢအဝဲဒၣ်ကမျၢၢ်ကျါ လၢသဝီတဝၢကျါ အဝဲသ့ၣ်က့ၤလီၤဟီဒုး အဝဲသ့ၣ်တတဲဝဲဘၣ်လီၤ. ပက့ၤလီၤထံၣ်န့ၣ် ပကဟ့ၣ်လီၤပတၢ်ထံၣ်အီၤဒီးပှၤတဟံးပတၢ်, ပဟ့ၣ်လီၤတၢ်ထံၣ်တမံၤပှၤတဟံးပတၢ်, တၢ်ဟးက့ၤထီၣ်တဲဝဲဘၣ်လီၤ. အဃိန့ၣ် ဖဲဖဲန့ၣ်န့ၣ် ပထံၣ်ဘၣ်တၢ်လံၣ်တၢ်လီလၢာ်ကျဲၤလံ, ပထံၣ်ဘၣ်တၢ်လံၣ်တၢ်လီခဲလၢာ်ခဲဆ့လံ. မုၢ်လၢ်တဂ့ၤ သုထံသုကီၢ်န့ၣ် သုးခိၣ်သုးနၢ်တဒူၣ်အံၤမ့ၢ်တသံဘၣ်, သုးခိၣ်သုးနၢ်တဒူၣ်အံၤအမ့ၢ်တစံၣ်ထီၣ်လၢအလီၢ်ဘၣ်န့ၣ် ကမၤန့ၢ်သုထံသဘျ့ကီၢ်သဘျ့န့ၣ် သုတဘၣ်လိၣ်ဆိကမိၣ်တဂ့ၤ. အဘျုးအဖှိၣ်တအိၣ်ဘၣ်. အသ့ၣ်ညါလၢကအီၣ်တူၢ်အီၣ်ကလိၤတၢ် ကအီၣ်တၢ် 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 အ့ၣ်လူအ့ၣ်ဖှီဘှီထီၣ်တဒူၣ်န့ၣ်လီၤ. ခဲခဲအံၤန့ၣ် ခီဖျိလၢအဝဲသ့ၣ်ပာ်ဂၢၢ်ပာ်ကျၢၤဒ်လၢတၢ်ဒုးတၢ်ယၤတကပၤ, ပာ်ဂၢၢ်ပာ်ကျၢၤဒ်ပကဒုးတၢ်ကဲအံၤကဲန့ၣ် မၤပ့ၤပာ်အသးတစဲးတမှဲး, ဟးဖျါမၤဖျါသးတစဲးတမှဲးလၢတၢ်ဂ့ၢ်မနုၤလဲၣ်. နပှၤကညီကီၢ်ပူၤန့ၣ် ထူတလၢာ်ဒံးဘၣ်, စ့တလၢာ်ဒံးဘၣ်, သ့ၣ်တလၢာ်ဒံးဘၣ်, ဝၣ်တလၢာ်ဒံးဘၣ်, တၢ်ထူးတၢ်တီၤအိၣ်ဒံးအဃိသတးန့ၣ် ပှၤဘၣ်မၤကဲန့ၣ်, ပှၤလိၣ်ဘၣ်ဒံးဒီး မုၢ်လၢ်တၢ်လၢာ်တဂ့ၤ. သုမုၢ်လၢ်တၢ်တမံၤမးသုတန့ၢ်ဘၣ်လၢၤဘၣ်. အဃိသတးန့ၣ် ပှၤကွၢ်စကဲမူတမုာ်ဘၣ်န့ၣ်, အါတက့ၢ်လီၤပှၤယိၤကီၢ်န့ၣ် အကွၢ်စကဲမူတမုာ်ဘၣ်. အကွၢ်ဘၣ်တဘၣ်ဆၣ်နာ်က့လၢယ YouTube န့ၣ် ယကွၢ်ကွၢ်အါကတၢၢ်လီၤ. အကွၢ်ယၤတမုာ်ဘၣ်နာ်က့ အကွၢ်ယၤအါကတၢၢ်လီၤ. ယသးခုဒိၣ်မး. အဘၣ်မတၤဒ်အဃိသတးလဲၣ်, ပှၤကညီလၢအိၣ်လၢယိၤကီၢ်ပူၤသ့ၣ်တဖၣ်န့ၣ်မး, တနီၤနီၤန့ၣ် အထံၣ်လၢ KNU ဂ့ၤန့ၣ်လၢ အတသ့ၣ်ညါ KNU အတၢ်မၤအၢမၤသီလၢထံလီၢ်ကီၢ်ပူၤတကပၤဘၣ်အဃိသတးန့ၣ် အထံၣ်ဝဲဒၣ်လၢအဂ့ၤလီၤ. လၢအဝဲသ့ၣ်တတူၢ်ဘၣ်ဘၣ်အဃိသတးန့ၣ် ထံၣ်ဝဲဒၣ်လၢအဂ့ၤလီၤ. နမၢစၢ်တူၢ်ဘၣ်ပၠးမး. အအံၤပှၤက့ၤလီၤမၤတၢ်ပၢၢ်ဆၢသ့ၣ်တဖၣ်အံၤလၢအတဲလိာ်သးလၢ ယမၤတၢ်ပၢၢ်ဆၢ ယကဲအံၤကဲန့ၣ် စကဲမူန့ၣ် တဲဟးဂီၤဒၣ်တဲမတၤဒ်ဒၣ်ခဲလၢာ်ခဲဆ့, ယတဲဒၣ်န့ၣ် အဝဲဒၣ်အလုၢ်အပှ့ၤအါန့ၢ်မးဒ်လၢ ယကစၢ်က့ၤမၤလၢယကစၢ်ဒံး တၢ်တဲလၢယတဲန့ၣ်မး, မ့တမ့ၢ်ဘၣ်ဖုးဘၣ်န့ၣ်, အယက့ၤဘၣ်ဒၣ်ဝဲယကစၢ်ခဲလၢာ်, ဒီးယမ့ၢ်တန့ၢ်ဘၣ်လၢပှၤအိၣ်ပှၤတဲကျၢယၤဘၣ် သဝီဖိတၢ်တူၢ်ဘၣ်ဘၣ်န့ၣ်, က့ၤဘၣ်ကဒီးဝဲယကစၢ်ခဲလၢာ်. အဃိန့ၣ် ဝဲန့ၣ်န့ၣ် ပပာ်လီၤ ပတဲတၢ်ကစီၣ်န့ၣ် ပပာ်လီၤသးထဲန့ၣ်ညါ, ပတလီၢ်ကီပတၢ်ဘျုးတၢ်ဖှိၣ်နီတမံၤမံၤဘၣ်. တသ့ၣ်ညါ ကမျၢၢ်လၢထံလီၢ်ကီၢ်ပူၤခဲလၢာ်ခဲဆ့ သုးက့ခံ သုးက့သၢ သုးက့ယဲၢ်, KIC တၢ်ကစီၣ်န့ၣ် လၢဝၤပတကွၢ်ဘၣ် ဆိကမိၣ်ပၠးမးန့ၣ် ဟဲလီၤန့ၣ် ဟဲအိၣ်ဖှိၣ်န့ၣ် ပဆိကမိၣ်သးလၢကမၤလၢကဆီတလဲဒၣ်လၢပဂီၢ်တမံၤမံၤ, ဘၣ်ဆၣ်သနာ်က့တုၤလၢအဝဲသ့ၣ်က့ၤက့ၤရၤလီၤက့ၤတၢ်ကစီၣ်န့ၣ်, တၢ်ကစီၣ်တဘၣ်ဆဲးလီၤသးလၢပတဲနီတခါခါဘၣ်. န့ၣ်ကမျၢၢ်ထံဖိကီၢ်ဖိတူၢ်ဘၣ်မုာ်ဧါ တမုာ်ဘၣ် သုက့ၤဆိကမိၣ်ပၠးစၢ်. မ့ၢ်ဝံၤန့ၣ် ပှၤဘၣ်ဘိပှဲၤဂၤလဲၣ် KTLA ဘိ, ပှၤဘၣ်ဖဲလဲၣ် KTLA ခး, သုးက့လွံၢ်န့ၣ်, ပှၤဖီၣ်စုကဝဲၤအိၣ်ပှဲၤဖုလဲၣ်, တမ့ၢ်ထဲ KTLA KNLA ခံဖုဘၣ်. သုနီၣ်ဘၣ်ဒံးဧါ, မူဂ့ၤသ့ၣ် တဲလီၤလၢတၢ်ကစီၣ်အပူၤန့ၣ် သုးက့လွံၢ်န့ၣ် ကဒုးဒၣ်ပှၤဖု 80, ဝံၤန့ၣ် ကဒုးဖျိးဝဲပယီၤသုးမီၤစိရိၤတုၤလၢ အဝဲဒၣ်ဖဲလဲၣ် ပှဲၤလၢဘဲလဲၣ်, ဖဲလီၤအံၤ တၢ်ဟူးတၢ်ဂဲၤမ့ၢ်တထံၣ်မနီၤဂၤမ့ၢ်, က့ၤမၤမ့ၢ်ပယီၤမုၣ် က့ၤမၤမ့ၢ်ပှၤကညီမုၣ် ဟးအဲၣ်ဘၢဖိအဲၣ်ဘၢမါ ဒီဒူၣ်ဒီထၢမ့ၢ်, ဖဲလဲၣ်ဟးခးတၢ် ဖဲလဲၣ်ပှၤဖု 80 ဟါ, ဖဲလဲၣ်ပှၤဖု 80 ပှၤဖု 90, ကဲသိးကမျၢၢ်ကနၣ်အီၤန့ၣ် ပၣ်ပၠး, သုလံၣ်ဒၣ်န့ၣ် သုလံၣ်ပှၤကမျၢၢ်တဒူၣ်န့ၣ် လၢလၢကျိၣ်အိၣ်စ့အိၣ်တတဲသုဘၣ်, သုလံၣ်လၢပှၤဖှီၣ်ဖိယာ်ဖိ. အအံၤန့ၣ် သုတလိၣ်နီၢ်ဆိပဲာ်အၢပဲာ်သီ KTLA, DKBA, PC သ့ၣ်တဒူၣ်န့ၣ်ဘၣ်. က့ၤကွၢ်ကဒါဖဲလၢသုကရၢမိၢ်ပှၢ်ခဲခဲ မုၢ်မဆါတနံၤညါမၤမၤလၢမတဂၤလဲၣ်, မၤတၢ်မၤလၢမီၤဆံၣ်သူး လၢသုမၤတၢ်မၤလၢမီၤဆံၣ်သူးအဆၢအခါအံၤန့ၣ်, သုလၢသုကရၢမိၢ်ပှၢ်အပူၤန့ၣ်, သုတၢ်ရ့လိာ်မုာ်လိာ်, သုတၢ်ဘၣ်သူၣ်ဘၣ်သးလၢမီၤဆံၣ်သူးအဖီခိၣ်ကိးဂၤဒဲးဧါ, တကိးဂၤဘၣ်. ဝံၤန့ၣ်လၢမီၤဆံၣ်သူးတပၣ်ဒံးဘၣ် လၢသုကစၢ်ကဒဲကဒဲန့ၣ် သုဘၣ်လိာ်သး, တဘၣ်လိာ်သးဘၣ်. အါန့ၣ်န့ၣ် သုကဲခိၣ်ကဲနၢ်ဒ်န့ၣ်တဖုန့ၣ် သုဆိကမိၣ် သုကလဲၤကၠီၤကဖီထီၣ်သုပှၤကလုာ်, သုကမၤန့ၢ်က့ၤသုပှၤကလုာ်တၢ်သဘျ့ လၢကျဲမတၤဒုတဘိလဲၣ်, လၢသုကစၢ်မးန့ၣ် နသု members မးန့ၣ် အိၣ်အဂၤ 50 ဘျဲၣ်မး သုကဲလိာ်သးဘၣ်န့ၣ်, သုကလဲၤထူးထီၣ်ထီၣ်ထံကီၢ်မတၤဒုတဘ့ၣ်န့ၣ်လဲၣ်. ထူးထီၣ်ထီၣ်ဖဲလၢ ဝဲဒၣ်ပှၤခီၣ်ကံၣ်ဒုၣ်ကဆိးန့ၣ် ဝံၤန့ၣ်သုးက့ဃု, သုးက့တၢ, လဲၤကိးအိၣ်ဖှိၣ်ကရူၢ်ခိၣ်, လဲၤကိးအိၣ်ဖှိၣ်ပၢၤကီၢ်, လဲၤကိးအိၣ်ဖှိၣ်တၢ်, လဲၤကိးအိၣ်ဖှိၣ် လဲၤကိးအိၣ်ဖှိၣ်လီၤဒ်န့ၣ်, တဲဒိးဖျါထီၣ်သုတၢ်ထံၣ်, ကမျၢၢ်ဂ့ၤဂ့ၤဆၢထၢၣ်ဒိးဖျါထီၣ်တၢ်ထံၣ်, ကမျၢၢ်မ့ၢ်တတူၢ်လိာ်ဘၣ်တၢ်တမံၤမံၤန့ၣ်, ခးကမျၢၢ်လၢကျိ, ထီကမျၢၢ်လၢကျိ, ဆးကမျၢၢ်န့ၣ်သုဘၣ်သးသံဧါ, တၢ်န့ၣ်တမ့ၢ်လၢလၢ တၢ်ပၢတၢ်ပြးလၢလၢသုကလဲၤခီစီၤခီဖျိအီၤလၢလၢသုထံသုကီၢ်ပူၤဘၣ်. အန့ၣ်န့ၣ် နသုကမၤ မ့ၢ်ဟးတဲလီၤတၢ်လၢကၠီၤတီနံတဂၤန့ၣ် ဟးတဲလီၤတၢ်လၢကွဲၤထူဝ့ၢ်ခံဒုန့ၣ် တဲတၢ်တဂ့ၤနသုန့ၣ် သုတလိၣ်တဲတၢ်ဘၣ်. သုတဲတၢ်န့ၣ် ပှၤတၢ်ဆါထီၣ် ပှၤတၢ်ဆါ ဝဲဒၣ်ပှၤသွံၣ်ဆၢထီၣ် ပှၤသွံၣ်တိထီၣ်နဝၤ အအံၤယကဒိကနၣ်သု NUG လၢ KNU လဲၤဟဲတဲသကွၢ်လၢအဝဲဒၣ် အမဲရကၤ အဝဲဒၣ် democracy အဝဲ senator အမ့ၢ်ပဒိၣ်ဧါနီၤ, ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် တၢ်မၤဘံၣ်မၤဘၢ တၢ်ဘျဲခုၣ်ကမျၢၢ်ထံဖိကီၢ်ဖိ အခိၣ်သၣ်ဃံလီၤ. သုတဘၣ်ဆိကမိၣ်လၢကကဲထီၣ်တဂ့ၤ. တမံၤမးတကဲထီၣ်ဘၣ် သုအိၣ်ခိးကွၢ်ပၠး. တမံၤမးတကဲထီၣ်ဘၣ်. ပကမၤ federal အဃိန့ၣ် ပကလဲၤထံၣ်လၢထံဒိၣ်, ပကလဲၤထံၣ်လိာ်သးလၢထံဒိၣ်ကီၢ်ဒိၣ်ဒ်အံၤဒ်နုၤမတၤဒုနီၤ, တဲလိာ်သး ထံဒိၣ်ကီၢ်ဒိၣ်ဒ်အံၤဒ်နုၤ, ပှၤပၢ်ပၠးသု, ပှၤသ့ၣ်ညါဝဲဒၣ်, ပဝဲဒၣ်ပှၤကညီဖိန့ၣ် ပှၤမ့ၢ်တဲလၢပလဲၤ ပှၤလဲၤထံၣ်လိာ်သးလၢကီၢ်အမဲရကၤလံ, ပှၤလဲၤထံၣ်လိာ်သးလၢကီၢ် Sweden လံ, ပှၤလဲၤထံၣ်လိာ်သးလၢကီၢ် England လံန့ၣ်, လၢပပှၤကညီဖိအဂီၢ်န့ၣ်, ဝဲအံၤဒုးဘူးထီၣ်လံ, ပှၤမၤန့ၢ်ပှၤလံနီၤ, ပဆိကမိၣ်ယဲန့ၣ်မး, ဟးဆိကမိၣ်ဒိၣ်တၢ်တဂ့ၤ. ပှၤဟဲဘၣ်ပၠးဝဲသး ပှၤတဲတၢ်ဒီး မ့ၢ်ကဲထီၣ်ကဲထီၣ် တကဲထီၣ်ဘၣ်ဝံၤလီၤ. မတဂၤမးတၢ်တမံၤမးတကဲထီၣ်ဘၣ် သုဘၣ်သ့ၣ်ညါတမံၤ. ဝဲဒၣ်ထီဘိန့ၣ် ပနာ်အီၤပခိၣ်ပနၢ်, ပခိၣ်ပနၢ်မ့ၢ်လဲၤဖဲန့ၣ်လံဖဲအံၤလံန့ၣ်, ပသ့ၣ်ဖံးတၢ်လၢအီၤ, ဝဲဒုး ပတၢ်အံၤပလဲၤတုၤကျဲဖးထီလံမ့ၢ်မတၤဒ်လဲၣ်, နသုပှၤကညီန့ၣ်မး, တဲလဲလဲဟၢကျဲဖးထီတဂ့ၤ, တလဲၤမၤမးန့ၣ် တခးထီၣ်ဘၣ်ခီၣ်ဒံးဘၣ်. သုသ့ၣ်ညါ. ကျွန်တော်တို့ အထူးသဖြင့် NUG နဲ့ ပတ်သက်ပြီးတော့ ဘယ်လိုသဘောတူညီချက်ဆိုတာတော့ ထူးထူးခြားခြားတော့ ကျွန်တော်ပြောစရာမရှိဘူး။ သို့သော် ကျွန်တော်တို့က အဓိက ဘာလဲဆိုတော့ ကျွန်တော်တို့ တကယ့် ဟိုဥစ္စာပဲလေ၊ အထူးသဖြင့် စစ်အာဏာရှင် တိုက်ဖျက်ရေးမှာ ကျွန်တော်တို့ တကယ် မိတ်ဖက်အဖွဲ့အစည်းတွေ လက်တွဲပြီးတော့ ဟိုး 2021 ပြီးကတည်းက ကျွန်တော်တို့ ဒီစစ်အာဏာသိမ်းပြီးကတည်းက ကျွန်တော်တို့ ဆက်ပြီးတော့ လက်တွဲလုပ်ဆောင်လာတဲ့ အဖွဲ့တွေပဲ ဖြစ်တယ်။ နိုင်ငံရေးအရရော စစ်ရေးအရတော့ ပြောစရာမရှိပါဘူး။ ဒါကတော့ လက်တွဲလာတာ လုပ်ဆောင်လာတဲ့ အပိုင်းတွေ အများကြီးရှိပါတယ်။ အထူးသဖြင့်ကတော့ ကျွန်တော်တို့ ဒီဘက်ပိုင်းမှာ ဒီစစ်ကောင်စီအလွန်မှာ ကျွန်တော်တို့ လက်တွေ့အသုံးချရတော့မယ့် လက်တွေ့အကောင်အထည်ဖော်ရတော့မယ့် ကျွန်တော်တို့ တိုင်းပြည်ကို federal စနစ်နဲ့ တည်ဆောက်ရမှာဆိုတော့ federal ဆိုတာကတော့ ဒီတိုင်းပြောလို့မှ မရတာ။ ကျွန်တော် အထူးသဖြင့် အဓိကအကျဆုံးက အာဏာခွဲဝေရေးအပိုင်းမှာ ကျွန်တော်တို့ ဘယ်လိုလုပ်ရမလဲဆိုတော့ ကျွန်တော်တို့ အခုကစပြီးတော့ တဖြည်းဖြည်း တဖြည်းဖြည်း တရွေ့ရွေ့နဲ့ ကျွန်တော်တို့ ဆက်ပြီးတော့ လက် ဖြည်းဖြည်းစရာမလိုဘူး။ လိုချင်တယ်ဆိုရင် အခုရတယ်နော်။ ပြောဆိုဆွေးနွေးကြတာတော့ ရှိနေပြီပေါ့နော်။ ဘယ်လောက်အထိ သဘောတူညီချက်ရတယ်ဆိုတာ ကျွန်တော်တို့ ထုတ်ပြောဖို့တော့ စောပါသေးတယ်နော်။ ကရင်အမျိုးသားအစည်းအရုံး KNU အနေနဲ့ NUG နဲ့ ဘယ်လိုသဘောတူညီမှုတွေ ရှိထားလဲ။ စစ်ရေး၊ နိုင်ငံရေး၊ ဖက်ဒရယ်ရေးရာနဲ့ ပတ်သက်ပြီး ဘာတွေဆွေးနွေးညှိနှိုင်းထားပြီလဲဆိုတာနဲ့ ပတ်သက်ပြီး KNU ပြောရေးဆိုခွင့်ရှိသူ ပဒိုစောတောနီးက ပြောပြသွားတာပါ။ K3C လို့ခေါ်တဲ့ တိုင်းရင်းသားလက်နက်ကိုင်အဖွဲ့တွေဖြစ်တဲ့ KIO၊ KNU၊ KNPP၊ CNF နဲ့ NUG အကြား နိုင်ငံရေးဘုံသဘောတူညီချက်ကိုလည်း ထုတ်ပြန်ခဲ့ပြီးဖြစ်ပါတယ်။ ဇန်နဝါရီလ 31 ရက်နေ့မှာပဲ ကျွန်တော်တို့ NUG နဲ့ တိုင်းရင်းသားညီအစ်ကိုတွေပါတဲ့ K3C နဲ့ ကျွန်တော်တို့ နိုင်ငံရေးဘုံသဘောတူညီချက်ကို ထုတ်ပြန်ကြေညာလိုက်တာ အားလုံးအသိဖြစ်ပါတယ်။ အဝဲအံၤန့ၣ်န့ၣ် ယကဒိကနၣ်သုဝဲလီၤ. တၢ်သ့ၣ်တဖၣ်အံၤန့ၣ် အဲၣ်ဒိးပာ်ဖျါတၢ်လၢပှၤကညီလၢဖီၣ်စုကဝဲၤကိးဖုဒဲး တဲသကိးတၢ်မတၤဒ်လဲၣ် တဲသကိးလၢ NUG ကဲအံၤကဲန့ၣ် ဘၣ်ဆၣ်သနာ်က့န့ၣ် the first two, the two main group န့ၣ် ကဲဒၣ် KNU လၢ NUG အဝဲသ့ၣ်ဝဲအံၤန့ၣ် တၢ်မၤဘံၣ်မၤဘၢ အဝဲအံၤန့ၣ် ပျီပျီရှဲရှဲလၢကဲဒၣ်တၢ်မၤဘံၣ်မၤဘၢ တၢ်ဖူဘျ့က့ၤကမျၢၢ်ခိၣ် တၢ်ဖူဘျ့က့ၤဝဲဒၣ်ကမျၢၢ်တၢ် complain ဘၣ်မနုၤအဃိသတးလဲၣ် ကမျၢၢ်န့ၣ် ထံၣ်ဘၣ်ဝဲဒၣ်လၢပဝဲဒၣ်ပှၤကညီဖိန့ၣ် ဖီၣ်တၢ်စုကဝဲၤလၢ 2021 တၢ်လီၤတူာ်လီၤဆီတအိၣ်နီတမံၤဘၣ် အိၣ်ဒီးတၢ်တခါလၢ တဃူတဃိးဘၣ် ဟးခးလိာ်သးကဒဲကဒဲ မၤတၢ်လၢကစၢ် စံးဘှါယဲ မၤတၢ်လၢကစၢ်ကျိၤကျါ ဒ်သိးဒီး သီသံၣ် campaign န့ၣ် ပှၤဆှၢလီၤသီသံၣ် campaign တၢ်ဆီၣ်ထွဲမၤစၢၤလဲၤလၢ ထံဆၢကီၢ်ဆၢလၢအဝဲဒၣ်သုးက့ယဲၢ်ဘျီဒ်န့ၣ် လဲၤကဲအီၤက့ၤလၢ gas station ဝံၤန့ၣ်ဖဲအယဲၢ်ပူၤန့ၣ် အဝဲဒၣ် KTG ဧါ KTA KTG ဧါ လၢအဝဲဒၣ် ပှၤကညီတဝၢဆီၣ်ထွဲမၤစၢၤဒၣ်လၢယိၤကီၢ်တကပၤန့ၣ် လဲၤဆှၢဒၣ်ဘုသးဒီကါလၢသုးက့ယဲၢ်န့ၣ် အတလဲၤတုၤလၢသုးမုၢ်သံၣ်ဘိနီတတဲာ်ဘၣ်န့ၣ် အန့ၣ်န့ၣ်လီၤ. အဃိသတးန့ၣ် လၢတၢ်ဂ့ၢ်သ့ၣ်တဖၣ်န့ၣ် အဖီခိၣ်န့ၣ် ဒ်သိးဒီးကမျၢၢ်တၢ် complain လၢ သုမၤတၢ်အံၤကဲလဲၣ် ပဘၣ်မၤစၢၤဒံးဧါ မတၤလဲၣ် ခီဖျိလၢအဝဲသ့ၣ်ထံၣ်ဝဲဒၣ်ကမျၢၢ်တၢ် complain အဝဲသ့ၣ်ထံၣ်ဝဲဒၣ်ကမျၢၢ်တၢ်သူၣ်ဆူၣ်သးဆူၣ်တအိၣ်အါအါလၢၤဘၣ်အဃိသတးန့ၣ် အဝဲသ့ၣ်န့ၣ်ဟးမၤထီၣ်ဝဲဒၣ် ခိၣ်နူာ်ဒ်အံၤလီၤ. သုတလိၣ်နာ်အီၤဘၣ်. နီၣ်ဂံၢ်တၢ, KNU နာ်က့န့ၣ် အကဘၣ်မၤသကွၢ်လၢ NUG ဝံၤအကလဲၤလၢ federal unit. Do you think it's gonna be easy? It's not. အတညီဒ်သိးဒီးအဝဲသ့ၣ်ဆိကမိၣ်ဝဲဒၣ်ယဲသိးဒီး ပပှၤကညီဖိလၢနၢ်ပၢၢ်ဝဲတသိးသ့ၣ်တဖၣ် လၢတကျၢၤဘၣ်သ့ၣ်တဖၣ်န့ၣ်, ကဲသိးဒီးလၢတနၢ်ပၢၢ်ထံရူၢ်ကီၢ်သဲးအမ့ၢ်တဲန့ၣ် နၤယဲန့ၣ်သ့ၣ်တဖၣ်န့ၣ်, အတညီကဲသိးဒီးလၢသုခိၣ်သုနၢ်တဲန့ၢ်သုဘၣ်. နီၣ်ဂံၢ်တၢန့ၣ် သုက့ၤကွၢ်ဝဲဒၣ်ဖဲသုခိၣ်သုနၢ်န့ၣ် အကဒဲကဒဲတကဲလီၤသးဘၣ်. ဖဲလၢ KNU ကဒဲကဒဲတကဲလီၤသးဘၣ်န့ၣ်, လၢပှၤလဲၤလၢဘိၣ်ဆံၣ်သူးတကပၤန့ၣ် တကဲ NUG ဘၣ်, တအဲၣ်ဒိးလၢပယီၤဟဲပၢနီတစဲးဘၣ်, ဘၣ်မနုၤဃိလဲၣ် လၢစံးဘှါယ့ မ့မ့ၢ်လၢကလဲၤလၢ federal တကပၤန့ၣ် ဝဲန့ၣ်ဟီန့ၣ် ဦးစားပေး ပယီၤ, ဦးစားပေး ဝဲဒၣ်ပယီၤ ဒ်သိးဒီးပယီၤကပၢဝဲဒၣ်အဝဲသ့ၣ်. ဘၣ်န့ၣ် ဆိကမိၣ်ဒၣ်လၢပယီၤန့ၣ် ကိးလၢ ဦးလေး ဦးလေး အဘ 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 ဦးလေး ဦးလေး ဆိုပြီးတော့ သူတို့ထင်တာ သူတို့ကို သူများထင်ကြီးနေတယ်လို့ သူတို့ထင်ထားတာနော်. ငတိတွေနော်, ပှၤတဒူၣ်န့ၣ်ဟီဒ်န့ၣ် ငတိ, တၢ်အီပီတဒူၣ်န့ၣ်, ဝံၤန့ၣ် ဖဲအယ့ၢ်ပူၤန့ၣ် လၢလီၢ်ခၢၣ်သးဒီးသ့ၣ်တဖၣ်န့ၣ် ကဲမီၤဆံၣ်သူးဘၣ်, တကဲ federal ဘၣ်, ဘၣ်သးလဲၤလီၤလၢ independent ဒီးလိၤလိၤ, အဝဲန့ၣ်န့ၣ် ကဲဒၣ်ဖဲလၢသု KNU တၢ်ကရၢကရိအပူၤ, just one group, forget about KTLA, DKBA, PC, ဖဲလၢနသု KNU one group န့ၣ် ကၠီၤတီနံၤမၤဃူမၤဖိးမးတနံၣ်န့ၣ်, အကလဲၤလၢဟဲက့ၤလၢထံချၢကီၢ်ချၢနာ်က့ ဟဲတဲဒၣ်ယဲနာ်က့န့ၣ်, ပှၤတသ့ၣ်ညါအဝဲသ့ၣ်တၢ်အိၣ်သးလၢထံလီၢ်ကီၢ်ပူၤဘၣ်. အဝဲသ့ၣ်ဒီးမ့ၢ်သ့ၣ်ညါလၢထံလီၢ်ကီၢ်ပူၤန့ၣ် ပှၤကညီသ့ၣ်တဖၣ်အံၤန့ၣ် တၢ်ဃူတၢ်ဖိးတအိၣ်ဘၣ်, ပှၤကညီသ့ၣ်တဖၣ်အံၤန့ၣ် မၤလၢတၢ်ဘၣ်ဘျုးလီၤ, ပှၤကညီသ့ၣ်တဖၣ်န့ၣ် မတဂၤမးတခဲ မတဂၤမးတမၤ ပှၤတသ့ၣ်ညါဘၣ်တၢ်သ့ၣ်တဖၣ် မတဂၤမးတမၤစၢၤဘၣ် တဲသု, အအံၤန့ၣ် အဝဲသ့ၣ်အဂ့ၢ်အကျိၤသ့ၣ်တဖၣ်အံၤန့ၣ် ပှၤတသ့ၣ်ညါဘၣ်ခီ ထဲလၢအဝဲသ့ၣ်တဒူၣ်န့ၣ် မၤဃူမၤဖိးတၢ်တန့ၢ်ဘၣ်န့ၣ်, အကလဲၤလၢ federal democracy မတၤဒု democracy NUG ပှၤပျုၢ်, ပှၤလံၣ်အီထံဖိကီၢ်ဖိကမျၢၢ်လဲၤလဲၤလီၤ. ဝံၤလၢ NUG တကပၤန့ၣ် က့ၤကွၢ်ပၠးစၢ်, တတူၢ်လိာ်ဘိးနဂါဘၣ်, ဘိးနဂါအပှၤအိၣ်ဒီဒူၣ်, အတတူၢ်လိာ်အဝဲဒၣ် PDF ဖိလၢ ဖီၣ်ထီၣ်တၢ်စုကဝဲၤသ့ၣ်တဖၣ်န့ၣ်လၢအစုတီၤလိၤဘၣ်. ဖဲလၢ KNU ကမၤထီၣ် federal အဂီၢ်န့ၣ် အပှၤကလုာ်မ့ၢ်ပိာ်အခံဒီဒူၣ်ခဲလၢာ်ခဲဆ့မး အမၤဝဲကသ့လီၤ. န NUG နာ်က့ ကလဲၤလၢ federal အဂီၢ်န့ၣ် နာ်က့န့ၣ် တၢ်အံၤသးမ့ၢ်ပိာ်အခံမး ကလဲၤဝဲကသ့လီၤ. အအံၤဖဲန့ၣ်အဆၢကတီၢ်န့ၣ် အဝဲသ့ၣ်ကစးဒၣ်ဝဲနံၣ်နဲလိာ်သးမးတနံၣ်ဧါ, KNU တကပၤနံၣ်နဲအပှၤကလုာ်ဖိဖိရိဖိမးတနံၣ်ဧါ, NUG တကပၤကရိဖိရိဖိဒၣ်တၢ်အံၤသးအကိးလၢ ဗမာလူမျိုး အကိးလၢမးတနံၣ်ဧါ ဟဲဆဲးဃံဆဲးလၤသးလၢကီၢ်, ဟဲဆဲးဃံ ဟဲဆဲးဃံအအိၣ်ဖှိၣ်သး, မၤအိၣ်မဲာ်, မၤကမၣ်သုမဲာ်, ဝဲသ့ၣ်ဖူဘျ့အခိၣ်ဒ်သိးဒီးကဖျါလၢအမၤလၢသုဂီၢ်တမံၤမံၤ, အဃိန့ၣ် ပလီၢ်သုသး ပလီၢ်သုသး. အအံၤန့ၣ်သုဆိကမိၣ်န့ၣ်ဒၣ် DKBA နာ်က့န့ၣ် အကလဲၤလၢ KNU ခဲလၢာ် တလဲၤဘၣ်. နကလဲၤတီၣ်ထီၣ် federal မ့ၢ်ကန့ၣ် ဟၢဘၣ်ဃးဒီးလၢ မီၤဆံၣ်သူးတလဲၤလၢ federal ယံၤဘၣ်. န့ၣ်နပှၤကလုာ် သုးက့ဒီတဘ့ၣ်ညါမီၤဆံၣ်သူးအိၣ်န့ၣ်, အဘၣ်လီၤသုကပာ်တ့ၢ်က့ၤန့ၣ် ဟၢ ရွှေကုက္ကိုန့ၣ် ကဲထီၣ်က့ၤလၢအဝဲဒၣ်ဟၢမီၤဆံၣ်သူးအကိာ်န့ၣ်, အဃိန့ၣ် ပှၤကညီဖိဆိကမိၣ်မ့ၢ်ထံ ဆိကမိၣ်တၢ်သ့ၣ်တဖၣ်န့ၣ်မ့ၢ်ထံ သုခိၣ်သုနၢ်အံၤန့ၣ် ဟးမၤကမၣ်သုမဲာ်သၣ်ချံ ဘၣ်မနုၤလၢဘၣ်ဟးဘှါဖှိၣ်ဝဲဒၣ်ယဲအံၤလီၤလဲၣ်. နသုထံလီၢ်ကီၢ်ပူၤန့ၣ် တၢ်ထူးတၢ်တီၤအိၣ်ထဲလဲၣ်. ကစၢၢ်ပှဲၤဖျၢၣ်ဒ်လဲၣ် အိၣ်တ့ၢ်လၢပှၤတခူၣ်ဘၣ်ထူခူၣ်ဘၣ်လွဲဒံးဘၣ်န့ၣ်, ဃိၣ်လိာ်ကျိန့ၣ် မ့ၣ်အူတၢ်တဟဲထီၣ်မိၢ်မိၢ်နီၢ်နီၢ်ဒံးဘၣ်. သုးက့လွံၢ်န့ၣ် ကဘီသန့တဟဲကဲထီၣ်သးမိၢ်မိၢ်နီၢ်နီၢ်ဒံးဘၣ်. အဝဲအဃိသတးန့ၣ် အဝဲသ့ၣ်အဆံးစွဲဝဲဒၣ်, နဝါ, နမၢစၢ်လၢအစံးဘှါယဲ ပြေလည်ပါစေ, တော်လှန်ရေး မြန်မြန်ပြီးအောင် သူတို့လုပ်ပြမယ်, ဘာဖြစ်လို့လဲ, တော်လှန်ရေးပြီးပြီဆိုရင် ငါတို့ ကော့သုလေမှာ ဘာမှမရှိတော့ဘူးလေ, အသီးအရွက်တောင်မှ မရှိတော့ဘူးလေ, ရွှေတွေငွေတွေ မပြောနဲ့တော့, သူတို့စားကုန်မှ ငါတို့ပေးမှာ သူတို့ အဃိန့ၣ် ပလီၢ်သုသးလၢပှၤတၢ်စံးတၢ်ကတိၤသ့ၣ်တဖၣ်အံၤ, အမဲရကၤကီၢ် federal အဝဲဒၣ် democracy ဟဲထံၣ်လိာ်သးလၢပှၤကညီလၢဒိၣ်ဒိၣ်ထီထီဒူၣ်နာ်က့, ပှၤဝဲဒၣ်န့ၣ် ခီဖျိလၢအကဲထံဒိၣ်ကီၢ်ဒိၣ်အဃိဒီး အဘၣ်ထံၣ်လိာ်သးယဲန့ၣ်ဘျီဒီး မၤထီၣ်တၢ်ကစီၣ်တခါ ဒ်န့ၣ်လီၤ. You don't need to too excited. သုဘၣ်ဒိၣ်သူၣ်ခုသးခုတဘၢဘၢန့ၣ်ဘၣ်. အအံၤန့ၣ် သု KNU န့ၣ် မ့ၢ်တဲအီၤန့ၣ် ပသုးက့နွံဘ့ၣ် ပကီၢ်ရ့ၣ်နွံဘ့ၣ် ပသုးက့နွံဘ့ၣ် ပကီၢ်ရ့ၣ်နွံဘ့ၣ် အသုးအိၣ်စးလဲၣ်. အသုးအိၣ်စးလဲၣ်. အသုးတပှဲၤဘၣ်မ့ၢ်ယါ, အကလဲၤလၢ federal မ့ၢ်ယါ, အသုးန့ၣ်ကကဲထီၣ်ပယီၤသုးခဲလၢာ်လီၤ. နမ့ၢ်တနာ်ယၤအိၣ်ခိးကွၢ်ပၠး. ပှၤတဒူၣ်န့ၣ် ပှၤကညီလၢမၤဟါမၢ်တၢ်, ပှၤကညီလၢမၤဟးဂီၤတၢ်. အအံၤ NUG နာ်က့ သုဆိကမိၣ်န့ၣ် ပှၤတတူၢ်လိာ် NUG န့ၣ် အလီၢ်ခိၣ်သ့ၣ်အိၣ်ဖဲလဲၣ်, အဌာနချုပ်သ့ၣ်အိၣ်ဖဲလဲၣ် NUG ကိးလီၤသးလၢပဒိၣ်. နဟးဃုကွၢ်ဘၣ်ဆၣ် NUG အပဒိၣ်လၢအအိၣ်ဒီးဝဲဒၣ်ပဒိၣ်ကိးလီၤသးလၢပဒိၣ်န့ၣ်, အိၣ်ကနၣ်လၢ နိုင်ငံခြား အဝဲဒၣ်အ passport လဲလဲလီၤ. ဗမာပြည် အဝဲဒၣ်အ passport န့ၣ် ကအိၣ်တ့ၢ်က့ၤတဂၤခံဂၤလီၤ. သုသ့ၣ်ညါ. အဃိန့ၣ် သုကဘၣ်သ့ၣ်ညါလီၤသုသးသုကဲပှၤကညီဖိန့ၣ်, ခဲခဲသုခိၣ်သုနၢ်လံၣ်အီၣ်သုလီအီၣ်သုန့ၣ်လၢ ပှဲၤမဲာ်လီၤ. ဘၣ်ဆၣ်နာ်က့ အဝဲသ့ၣ်န့ၣ် အလီၤတိၢ်တခါလၢ မုၢ်မဆါတနံၤညါန့ၣ် အပှၤကလုာ်န့ၣ် တအီပီကဲသိးဒီးလၢညါခါဘၣ်န့ၣ် အလီၤတိၢ်တက့ၢ်. လၢညါခါန့ၣ် ဖဲပှၤကတဲပှၤပနာ်အီၤ, ဖဲပှၤကမၤပတူၢ်လိာ်, ပတဲတၢ်တသ့ဘၣ်. တၢ်ခွဲးတၢ်ယာ်တအိၣ်ဘၣ်. လၢအပူၤကွံာ်ပတၢ်ခွဲးတၢ်ယာ် မ့ၢ်န့ၢ်ဒၣ် freedom of speech just like this, ခိၣ်နၢ်ဒ်သိးကွဲၤထူဝ့သ့ၣ် Johnny သ့ၣ်ကလဲၤထီၣ်ဘၣ်လၢခိၣ်နၢ်န့ၣ် ဆိကမိၣ်တဂ့ၤ. ဖဲလၢယွ့အသးဆၢကတီၢ်န့ၣ် ပှၤကွံာ်အီၤလၢဆီဒံၣ် ပှၤကွံာ်အီၤလၢခီၣ်ဖံး ပှၤကွံာ်အီၤမျိုးမျိုး, လၢကဘၣ်ထံၣ်အီၤတချုးလၢအမဲ အယွ့မဲဝံၤဒံးဘၣ်န့ၣ် နဟါ. အဃိန့ၣ် ပလီၢ်သုသး, နကၠီတီနံၤကလဲၤလၢဟၢ federal unit ခးထံၣ်လိာ်သးလၢပှၤထံဂၤကီၢ်ဂၤမနုၤ, နကွၢ်လၢနကွဲၤထူဝ့န့ၣ် လဲၤထံၣ်လိာ်သးလၢ Japan န့ၣ်, Japan န့ၣ် တမ့ၢ် democracy country, Japan န့ၣ် တမ့ၢ် federal country မတၤဒ် country နီတမံၤမံၤ, အကလဲၤဟံးတၢ်ဟ့ၣ်ကူၣ်ဟ့ၣ်ဖးလၢထံကီၢ်တဒူၣ်န့ၣ် သုက့ၤကွၢ်ပၠးစၢ်ဝဲဖဲလၢ အတ step by step လၢအဝဲသ့ၣ် step up အဝဲဒၣ် foot န့ၣ် အယတဲဒၣ်ကဲအံၤအဃိ သုကွၢ်ယၤတမုာ်ဘၣ် ယမၤတဘၣ်ဘၣ်. အဘၣ်မနုၤယမၤတဘၣ်ဘၣ်လဲၣ်. ယတတဲဒၣ်လၢပှၤခိၣ်ပှၤနၢ်အဒံၣ်အဖိအဂီၢ်ဘၣ်, ယတတဲလၢ အဝဲဒၣ်ပှၤဖီၣ်စုကဝဲၤဖိလၢမၤအီၣ်စံးပှၤယသ့ၣ်တဖၣ်န့ၣ်အဂီၢ်ဘၣ်. ယတဲဒၣ်အံၤန့ၣ် ယပှၤကလုာ်ဒီတကလုာ်ညါ အသုးခိၣ်ဒးဘီသ့ၣ်ဒုးလံ ပဘၣ်ဆ့ၣ်နီၤကွၢ်ကဲဒီး ပှၤဒုးတၢ်န့ၣ် ပှၤအလီၢ်ခံန့ၣ် မတၤတဂၤအိၣ်လဲၤခီဒုဒီး ပတဲတသ့ဘၣ်. ပကပျၢ်လိာ်ယဲန့ၣ်န့ၣ် တထူဆါလၢၤဝဲဒၣ်လၢ နသုတဘၣ်လီၤဒုးအါလီၤ ပလီၤစုကဝဲၤကိးဂၤဒဲးဒီး က့ၤဘါထီၣ်မ့ၢ်အီၤလဲၣ်န့ၣ်ဘါလံ. ဒုးနာ်က့ပှၤသံကလီလီၤ. ကဲထီၣ်မုၣ်ကမဲဖိဃဲခီလီလီၤ. ဝံၤန့ၣ်ပှၤဝၤန့ၣ် မ့ၢ်သံလၢတၢ်ဒုးဘျီဝံၤန့ၣ် တနီၤနီၤန့ၣ် အိၣ်ခိးဟံးပှၤဖိအမါအိၣ်ဒံး ခိၣ်နၢ်တနီၤနီၤန့ၣ် KNU ခိၣ်နၢ်န့ၣ် အိၣ်မူယဲန့ၣ်လီၤ. အံၤ ကဲသိးဒီး NUG န့ၣ် အာဏာရှိတယ်ဆို ပြောတာ။ NUG အာဏာရှိတယ်နော်။ KNU လည်း အာဏာရှိတယ်။ ဘာဖြစ်လို့ ပြတ်ပြတ်သားသား တက်မရဲရတာလဲ။ ဝ့ၢ်တကူၣ်အဝ့ၢ်န့ၣ် ဝ့ၢ်တကူၣ်ဝ့ၢ် နေပြည်တော်ဝ့ၢ် ပြတ်ပြတ်သားသား တိုက်လိုက် ပြီးတာပဲ။ ဘာတွေစောင့်နေတာလဲ။ ငွေတွေ ရွှေတွေ စောင့်နေတာ။ NUG က ဘာဖြစ်လို့ ငါတို့ ကရင်ပြည်နယ်မှာ လာတာလဲ။ ရွှေတွေ ငွေတွေကြောင့်၊ အခွင့်အရေးကြောင့်၊ နိုင်ငံခြား လာချင်တဲ့ကြောင့် သိလား။ အသုံးချခံရတာ ငါတို့ ကရင်လူမျိုး၊ ငါတို့ ကရင်ခေါင်းဆောင်တွေကတော့ ဘာလဲ၊ အဖေက ကရင်လား၊ အဖိုးက ဗမာလား၊ အရော အဲ့ဒီကပြားလူပဲ။ တော်တော်လေး ဆိုးနေတဲ့ ကပြားလူ။ ကရင်မစစ်တဲ့လူဆိုရင်လေ တော်တော်လေး အောက်တန်းကျတယ်။ ကရင် ဗမာစစ်စစ်တောင်မှ ပိုတော်သေးတယ်။ ဗမာစစ်စစ် ဗမာသမိုင်းသိတဲ့လူဆိုရင် ငါတို့ ကရင်လူမျိုး သူတို့ သနားမှသနား။ ငါတို့ ဘာပဲပြောပြော ငါတို့ ဘာပဲလုပ်လုပ် သူတို့ အပြစ်မယူဘူး သိလား။ ဘာဖြစ်လို့လဲ။ ငါတို့ ခံလာတာ ကြာပြီလေ သူတို့ နှိပ်စက်လို့။ ဒီကပြားလူတွေပဲ။ သူများ ဒီမှာ ထိုင်ကြည့်လိုက် ဟိုမှာ ထိုင်ကြည့်လိုက် အမေမဟုတ်လား အမေလိုက်ခေါ်။ ဒီလူတွေ ကိုယ့်အမိတွေလား ပထွေးလား မသိဘူး။ အဖေလိုက်ခေါ် အမေကို လိုက်ခေါ်။ ပြီးတော့ တော်လှန်ရေးကို ဖျက်ဆီးတဲ့ကောင်သက်သက်။ ပြီးတော့ တော်လှန်ရေးလုပ်မယ်ဆိုရင် ကရင်အင်္ကျီနဲ့ ဝတ်လိုက်။ ပြီးတော့ ငါကရင် ငါအမေက ကရင် ငါအဖေက ဗမာ။ ဒါပေမဲ့ ငါကရင် ပြောမတတ်ဘူး။ ဒါကတော့ ကရင်မဟုတ်ဘူးလေ။ ကရင်သမိုင်းမသိ ဗမာသမိုင်းမသိ အဲ့ဒီကြားမှာဆိုတော့ ဖျက်ဆီးကုန်ပြီပေါ့။ ဒါ ကျမပြောချင်တာ။ အဃိသတးန့ၣ် NUG လဲၣ်ဟိ အစိုးရဆို ငါတို့ကရင် ဝဲဒၣ်ပဆိကမိၣ်လၢ NUG န့ၣ် ကဲဒၣ်တိုင်းရင်းသားအစိုးရ။ ယာယီအစိုးရလား၊ တိုင်းရင်းသားအစိုးရလား၊ ဘာတွေညာတွေလား၊ ဘာဌာနချုပ်မှမရှိဘူး။ ဟိုမှာသူများဆီမှာ ဟိုမှာသွားအသက်ရှူလိုက်၊ ဟိုမှာသွားအသက်ရှူလိုက် ဒါပဲ။ အခွင့်အရေးပဲ လှည့်ပြီးကြည့်နေတယ်။ ရပြီဆိုရင် နိုင်ငံခြားမှာ ပြေးလာတာ မထင် မပြောနဲ့တော့နော်။ မြေပြင်က တိုက်တဲ့ PDF တွေကတော့ လိုက်တော့မကြည့်ဘူး။ ဒီလောက်ထိဆိုးတဲ့အရာ အစိုးရ၊ ဒီအစိုးရ NUG နဲ့ KNU အာဏာရှင်၊ ဒုတိယအာဏာရှင်ဟာ သူတို့ပဲ။ ဘာဖြစ်လို့ တချို့ဗမာလူတွေက၊ တချို့ PDF လူတွေက NUG ကို မကြိုက်ကြတာလဲ။ သူတို့က တော်လှန်ရေးလုပ်စားနေလို့။ KNU က ဘာဖြစ်လို့ တချို့ပြည်သူတွေက သူတို့ကို မကြိုက်ကြတာလဲ။ သူတို့က တော်လှန်ရေးလုပ်စားတာ သူများမျက်မြင်ပဲလေ။ လိမ်စရာမှ မလိုတော့တာ။ ဒါက မျက်မြင်ပဲ။ ခံရတဲ့ပြည်သူဆိုရင် သူတို့အကုန်လုံးသိတယ်။ သူတို့ခေါင်းဆောင်က ဘာတွေလုပ်နေတာလဲဆိုတာ သူတို့သိတယ်။ သိလား။ စစ်သားတောင်မှ မပြည့်ဘဲနဲ့ ဖက်ဒရယ်သွားမယ်ဆိုရင် ကိုယ့်စစ်သား သူများစစ်သား ဖြစ်သွားပြီပေါ့။ တော်တော်လေး ဦးနှောက်မသုံးတဲ့ကောင်တွေ။ ဘာမှမစဉ်းစားဘဲနဲ့ ကိုယ့်အတွက်ပဲ ကိုယ့်ကျိုးနဲ့ပဲ ကိုယ်စဉ်းစား။ ဟိုမဲဆောက်မှာ အိမ်သုံးလုံးငါးလုံးဆောက်။ ကရင်ပြည်နယ်မှာ ရွှေမကုန်သေးဘူးနော်။ ရွှေမကုန်သေးဘူး။ ပစ္စည်း ဘာလဲ၊ ပစ္စည်းဥစ္စာ ငါတို့ကရင်လူမျိုးပိုင်ဖို့အတွက်က မကုန်သေးလို့ သူတို့က အခုပဲ တော်လှန်ရေးကို လိုက်ပြီးတော့ အခြေဆွဲနေတယ်။ အတူတူပဲ။ ဒီအာဏာရှင်နှစ်ဦးက KNU နဲ့ NUG က အော် အမြဲတမ်း ဒီမှာတိုက်နေပြီ။ ဦးကျော်သူ၊ ဦးကျော်သူ ဘန်ကောက်မှာရှိတယ်။ အာ မမိုးနဲ့ စကားပြောတာ သမီးရေ ဒီလိုမျိုး ဒီလိုမျိုး ဒီခွေးမ သတောင်းစားမလည်း နေ့နေ့ညတိုင်း သတောင်းနေစားနေတယ်။ ဘာမှဘူးမသိ ဘာမသိ။ ကရင်လူမျိုးတွေကို ဆဲဆဲဆဲ တိုက်စရာရှိ တိုက်လိုက်။ ပြီးပြီဆိုရင် ဗမာလူမျိုးတွေ ဘာလဲ ကပြားလူမျိုးတွေ အကုန်လုံးပြန်။ ဒီကပြားလူမျိုးပဲ မုန်းစရာကောင်းတယ်။ ဒီဦးကျော်သူက ဘယ်သူလဲ။ သူ့ရဲ့သမိုင်းကို ပြန်စုံစမ်းကြည့်။ ဗမာစစ်သားဟောင်းစစ်စစ် ဗိုလ်ကြီးတောင်မှ သူတို့က အခုက ဘာဖြစ်လို့ အောင်ဆန်းစုကြည်ကို အချုပ်ထဲမှာ သူတို့မထုတ်ရတာလဲ။ ထုတ်ကြည့်လိုက်လေ။ ဒီနိုင်ငံရေး ဗမာပြည်မှာလား၊ ဗမာနိုင်ငံလား။ တိုင်းရင်းသားအကုန်လုံး အချုပ်မှာ သူတို့ကြောက်မှာစိုးလို့ သိလား။ ဒီလောက်ထိ သူတို့စိုးရိမ်တာ တော်လှန်ရေးအောင်မြင်မှာကို။ ငါတို့ကရင်လူမျိုး မသုံးနိုင်တော့ ဦးနှောက်သုံးလိုက်။ ဒီစီးပွားရေးသမား ဘာလဲ မင်းသားလား မင်းသမီးလား မသိဘူး။ ဘယ်ပဲသွားသွား ဗီဒီယိုရိုက်ရိုက်ပြီးတော့ ပိုက်ဆံတောင်း သတောင်းစားလိုမျိုး ပြီးတော့ ကောင်းကောင်းမွန်မွန် မလုပ်ဘဲနဲ့ ကိုယ့်လူမျိုးကိုကိုယ် အဖိနှိပ်တဲ့ကောင်တွေ သက်သက်။ ကိုယ့်လူမျိုး ကိုယ့်ခေါင်းဆောင်ကို အကြောင်းကိုပဲပြောတာ ကိုယ်လည်းမပြောချင်ပါဘူး။ မပြောလည်းမဖြစ်ဘူး။ ပြောမှသူတို့သိမှာ။ သိလည်းနားမထောင်ဘူးဆိုရင် ပြည်သူသိရင်တော်ပြီ။ ငါတို့အားပြည်သူပဲ။ ခေါင်းဆောင်တွေမဟုတ်ဘူး။ လက်နက်ကိုင်တဲ့လူမျိုးမဟုတ်ဘူး။ ငါတို့အားကလေ ပြည်သူ။ ပြည်သူပဲလိုတာ။ ပြည်သူအုပ်စု ပြည်သူတွေ ညီညွတ်မယ်ဆိုရင် တော်ပြီ။ ဒီအဖိုးကြီးတွေအကုန်လုံး ဟောသူမွဲကျိပူၤမှာနော်။ လဲၤသူမွဲကျိပူၤန့ၣ် ကလဲၤတုၤလီၤ တဒုတဒုဃိၣ်လီၤကျိပူၤန့ၣ် အဃိန့ၣ် လိၣ်လၢပဝဲဒၣ်ကမျၢၢ်ထံဖိကီၢ်ဖိ တၢ်ဃူတၢ်ဖိးလီၤ. ခဲခဲအံၤန့ၣ် သုမ့ၢ်အိၣ်ခိးလၢတၢ်သးပှၢ်တဒူၣ်န့ၣ် ပၢန့ၢ်သုတၢ်, သုအိၣ်ခိးလၢအာဏာရှင်တဒူၣ်န့ၣ် ပၢန့ၢ်သုတၢ်, သုအိၣ်ခိးလၢ စီးပွားရေးသမား သ့ၣ်ညါလီၤ နကစၢ်တၢ်ကဲဘျုးကဲဖှိၣ်တဒူၣ်န့ၣ် ပၢန့ၢ်သုတၢ်န့ၣ် သုတန့ၢ်ဘၣ်နီတခီခီဘၣ်. အိၣ်ဒၣ်တၢ်တမံၤလၢသုကဘၣ်ဂဲၤဆၢထၢၣ် တၢ်လၢဃူဃူလၢလၢသုကဲဒ်သိးဒီး ကမျၢၢ်တဂၤန့ၣ် ကမျၢၢ်န့ၣ် တၢ်ဂံၢ်တၢ်ဘါခဲလၢာ်လီၤ ယတဲသု. အအံၤနမ့ၢ်ဝဲကီၢ်အမဲရကၤကီၢ်အံၤမး, အအိၣ်လၢကဘီယူၤခါတၢ်အိၣ်လၢမတၤဒုနာ်က့, ကမျၢၢ်မ့ၢ်ဆၢထၢၣ်န့ၣ် ကမၤတၢ်တသ့နီတမံၤမံၤဘၣ်. သုသ့ၣ်ညါ, အဃိန့ၣ် ကွၢ်လိပှၤထံဂၤကီၢ်ဂၤ, ဝံၤန့ၣ်န့ၣ် အဝဲဒၣ်မၤနီတမံၤတဂ့ၤ. မ့မ့ၢ်ပယီၤသုးမီၤစိရိၤန့ၣ် ဒိးနုာ်လီၤလၢသုကျါန့ၣ်, ဝံၤန့ၣ်ဘါထီၣ်ယဲသိးကစီၤပၤန့ၣ်, ဝံၤန့ၣ်ကိးလၢအကိးကၠံ အကိးကၠံ အမါကၠံ အမါကၠံ အဖေအမေလို့ခေါ်, မံၤဒွေးလၢအမေခေါ်, ပထွေးလၢအမေခေါ်, တၢ်တဒူၣ်န့ၣ်, ဟဲဒိးနုာ်လီၤ. မ့မ့ၢ်လၢသုကစၢ်ပှၤကလုာ်ဖီၣ်စုကဝဲၤကဒဲကဒဲန့ၣ် ဆီၣ်တံၢ်မၤနၢၤလီၤသုသးဖဲန့ၣ်. အါန့ၣ်န့ၣ် သုကလဲၤ federal ဟါ, သုလဲၤတဒူၣ်အီၣ်တ့ၢ်တဒူၣ်, သုကလဲၤလၢအပိၢ်စၢ်ယလဲၣ် သုကဘၣ်က့ၤခးလိာ်သးဒီးလီၤ. အဘျုးအဖှိၣ်တအိၣ်ဘၣ် သုမၤစၢၤနာ်က့, ပှၤကညီလၢတအဲၣ်တၢ်ဃူတၢ်ဖိးဘၣ်, ပှၤကညီလၢတဃူတဖိးန့ၣ် သုကဲကမျၢၢ်သုမၤစၢၤနာ်က့ တုၤလၢသုသံ သၢစိၤလွံၢ်စိၤ, သုတန့ၢ်တၢ်နီတမံၤမံၤဘၣ်. အဝဲန့ၣ်တၢ်မ့ၢ်တၢ်တီနီၤ. တၢ်တဃူတၢ်တဖိး, နကလဲၤသူၣ်ထီၣ်မတၤဒ်လဲၣ်. အအံၤမးန့ၣ် တဲလၢတၢ်တဃူတၢ်တဖိးဘၣ်တဂ့ၤ, လၢထံချၢကီၢ်ချၢဒိၣ်တဂၤတပြဲးတပြဲးလီၤ. ကွၢ်တလီလီၤသးဒံး. န့ၣ်မးနဟဲအိၣ်လၢထံချၢကီၢ်ချၢဒံး. အါန့ၣ်န့ၣ် မုၢ်လၢ်သုကီၢ်သူလ့ၤ မုၢ်လၢ်တၢ်နီတမံၤမံၤတဂ့ၤ. မ့ၢ်သ့မ့ၢ်ဘၣ်န့ၣ် သုကၢၢ်လီၤသုကိးမ့ၢ်ဘူၣ်န့ၣ် ကၢၢ်လီၤက့ၤကိးတဂၤတဂၤတဂ့ၤ. တကဲန့ၣ်မး ပှၤကညီတဒူၣ်န့ၣ် မၤအီၣ်စံးဘှီယဲလၢအပှၤကလုာ်တသ့လၢၤဘၣ်န့ၣ် ကစံၣ်လီၤမၤကတၢၢ်ဒီးတၢ်ဒိသူၣ်ဒိသးကအိၣ်ထီၣ်က့ၤ. ကတဲစကဲမူကတဲသုတနံၤညါအံၤပှဲၤပှဲၤလီၤ. အဃိသတးန့ၣ် ဆိကမိၣ်မ့ၢ်ထံ, ဆိကမိၣ်မ့ၢ်ထံ, တလိၣ်လၢနသုဘၣ်သူၣ်ဆံးသးဆံးဘၣ်, ဆိကမိၣ်မ့ၢ်ထံ, တၢ်ခဲလၢာ်န့ၣ် ကမျၢၢ်ဂံၢ်ဘါ, ကမျၢၢ်န့ၣ် အဝဲကဲဝဲဒၣ် ကမျၢၢ်တအိၣ်ဘၣ်န့ၣ် သုမုၢ်တအိၣ်တသ့ဘၣ်တခါန့ၣ် သုဘၣ်သ့ၣ်ညါ, ကမျၢၢ်တအိၣ်ဘၣ်န့ၣ် သုထီၣ်ထံကီၢ်တန့ၢ်ဘၣ် သုဘၣ်သ့ၣ်ညါ, သုန့ၣ်ကဲဒၣ်နီၣ်ဂံၢ်တၢလၢ ပှၤကမၤတၢ်ခဲလၢာ်လၢကသ့ထီၣ်လီၤ. အဃိန့ၣ် နသုတၢ်ခွဲးတၢ်ယာ်အိၣ် သုတၢ်မိၣ်န့ၢ်သးလီသုကဘၣ်ဝဲဒၣ်လီၤ. အဃိန့ၣ် တၢ်ဘျုးကိးဂၤဒဲး, ယွၤဆိၣ်ဂ့ၤယပှၤကလုာ် ယပှၤကညီဖိ.